တနံၤညါနနၢၤလီၤဒီပုၢ်ဝဲၢ်, ပန့ၢ်ဃၢၤမ့ၤကျိဒီးဒူၣ်လီၤဒီပုၢ်ဝဲၢ်, တစးဘၣ်, တစးဒံးဘၣ်ဒီပုၢ်ဝဲၢ်, ဒ့ၣ်ဘီညါလဲၤလဲၤဒီပုၢ်ဝဲၢ်နီၤ, မၤဒီးကျိပိလၢ်မးနီၤ, ညါလဲၤလဲၤလီၤဒီပုၢ်ဝဲၢ်, မိၢ်ဒံၣ်ပျါဒံးဧါ, တဲလဲၤတက့ၢ်ဒီပုၢ်ဝဲၢ်ဒံး, ဆၢဒၣ်ဖးညါန့ၣ်, ဆၢလီၤတံၢ် အထံဆၢတပှၢ်ယဲၢ်လီၤဒီပုၢ်ဝဲၢ်, မ့မ့ၢ်လၢဖီဒီးဃၢၤမ့ၤကျိခါ. สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တဟါညါတိစးယၤကၠီဒါအ့ၣ်အါနီၤ, အကဲတဟါညါယကလဲၤလၢအဂ့ၤဒီပုၢ်ဝဲၢ်ဒဲးနီၤ ဒီပုၢ်ဝဲၢ်နီၤ, အကဲဒၣ်မ့ၢ်တဟါညါဒီး ယလဲၤဒိကွၢ်တသ့ဘၣ်နီၤ ဒီပုၢ်ဝဲၢ်နီၤ, ခိးကွၢ်ကွၢ်လၢအဝဲဒၣ်လီၤမ့ၢ်တထုးလီၤမ့ၢ်ဝါဒံးဘၣ်ဟီဒီး ယကဒိဟ့ၣ်ကွၢ်ဒီပုၢ်ဝဲၢ်တပျၢ်နီၤ, အဝဲဒၣ်ဒီးခဲခါဒီးလီၤကထုးလီၤဝါဒံးအါမးနီၤ, ဘျီဒီးတဒိဟ့ၣ်ကွၢ်ဒီပုၢ်ဝဲၢ်ဒံးဘၣ်နီၤ, အကဲခိးကွၢ်ကွၢ်နီၤ, မ့မ့ၢ်လီၤမ့ၢ်ကထုးလီၤဝါဒံးမ့ၢ်အါဟီဒီး ခိးကွၢ်က့ၤလၢကၠီဒါန့ၢ်ဒ့ၣ်ကအါယၤန့ၣ်နီၤ, မ့မ့ၢ်လၢလီၤမ့ၢ်ကထုးလီၤဝါဒံးဘၣ်ဟီဒီး ကၠီဒါကဒိဟ့ၣ်ကွၢ်ဒီပုၢ်ဝဲၢ်တပျၢ်ခံပျၢ်မး, ကဲပတိလိာ်သးဒီးလၢ ပလဲၤလၢဒ့ၣ်မ့ၢ်ဝံၤဧါ, မ့မ့ၢ်ဘၣ်လၢ ဝဲလီၤမ့ၢ်တကထုးဘၣ်နီၤ, ခိးကွၢ်ကွၢ်မးနီၤ, မ့ၢ်ဧါတမ့ၢ်ဧါနီၤ, တၢ်န့ၢ်ကုတီၤဖျၢၣ်လံဒီပုၢ်ဝဲၢ်ဧၢ, ဝဲဒီး အမံၤဝါဟ့ၣ်အီၤကုတီၤဖျၢၣ် မံၤဝါပှ့ၤန့ၢ်အီၤကနၣ်ညါဒီပုၢ်ဝဲၢ်နီၤ, လီၤဝါဒံး, န့ၢ်ကုတီၤဖျၢၣ်လံဒီး မ့ၢ်ကုဖျၢၣ်ဒ်ဆံးဆံးလီၤ, ဆံးဆံးနာ်က့သ့ၣ် တၢ်လီၢ်လၢကၠီဒါဟံၣ်န့ၣ် ဒ့အိၣ်စှၤလီၤဒီပုၢ်ဝဲၢ်, မ့မ့ၢ်လၢ မံၤဝါဟ့ၣ်လၢမ့ၢ်ကျိဒီးဒ့အါကဲးလီၤ, မ့မ့ၢ်လၢနီၢ်ဘိကလးအီၤကျါပှၤဒီးဒ့စှၤ, ဒ့စှၤနာ်က့သ့ၣ် ပကလဲၤပျးကွၢ်မးဒီပုၢ်ဝဲၢ်နီၤ, ပတပျးလၢၤဘၣ် ပကလဲၤဘၣ်တကိးနီၤ. မ့ၢ်ဒ့ၣ်ပှ့ၤတၢ်တဘ့ၣ်နီၤ, မ့ၢ်ဒ့ၣ်ပှ့ၤတၢ်တဘ့ၣ်လီၤနီၤ, ဒ့ၣ်ဆီကလီၤခံဘ့ၣ်ညိလံ, ဒ့ၣ်ဘီကိးဒီးစးဒ့ၣ်ဘၣ်, အိၣ်ထံကျါဝဲဒၣ်န့ၣ်, အိၣ်ထံကျါ, ပှၤဒ့ၣ်ပှ့ၤတၢ်ကိးပၢၢ်လဲၤလဲၤဒီး, လဲၤလဲၤဒီပုၢ်ဝဲၢ်နီၤ, လဲၤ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 , ဘိဘိလီၤနီၤ, ဒ့ၣ်ပှ့ၤတၢ်လဲၤလဲၤနီၤ, ဒ့ၣ်ပှ့ၤတၢ်ပကဖီၣ်လီၤနီၤ ဒီပုၢ်ဝဲၢ်နီၤ, ဝဲဒီး တဟါညါဒီး ပကဒိဟ့ၣ်ကွၢ်ဒီပုၢ်ဝဲၢ်တနီၤလီၤနီၤ, အကဲ ခါခါဒီး ကၠီန့ၢ်ဒ့ၣ်ဘီခံဘ့ၣ်နီၤ, မ့မ့ၢ်ယၤန့ၢ်ဒ့ၣ်ဘီသၢဘ့ၣ်လံ, ခိးကွၢ်ကွၢ်ဒ့ၣ်ဒီပုၢ်ဝဲၢ်နီၤ, ကမ့ၢ်အရၢဘ့ၣ်ဘ့ၣ်ဒီး တၢ်မ့ၢ်ဒိဘူၣ်ကိးထံၣ်ဘၣ်လီၤဖျးတၢ်ဒီပုၢ်ဝဲၢ်နီၤ, လီၤသီၣ်ရး, ဒ့ၣ်ပှ့ၤတၢ်ကိးတီၢ်ဒီးဒူၣ်မ့ၢ်ကဲ, ဒီး ဒ့ၣ်ပှ့ၤတၢ်လဲၤလဲၤဒီပုၢ်ဝဲၢ်နီၤ, ဒ့ၣ်ပှ့ၤတၢ်လဲၤလဲၤနီၤ, န့ၣ်န့ၣ်န့ၣ်, ဒ့ၣ်ပှ့ၤတၢ်လဲၤလဲၤ, ဒ့ၣ်ပှ့ၤတၢ် ခါခါဒီးပန့ၢ်ဒ့ၣ်ဘျုးဘ့ၣ်လံနီၤ, ဘူၣ်ကပှဲၤကုလံ, ဘၣ်ဒီးထီၣ်တုၤလံ, ထီၣ်တုၤလံ, အဝဲဒၣ်ဒီး ပဒိဘူၣ်ကိးထံၣ်ဘၣ်ဒီပုၢ်ဝဲၢ်နီၤ, ဒိမ့ၢ်ဘူၣ်ထံၣ်ထံၣ်ဒီးပဒိလီၤနီၤ, ဟဲဖီၣ်ဘၣ်တကိးလၢထီၣ်ဘိဘိဒီပုၢ်ဝဲၢ်, တၢ်ညါ ဒ့ၣ်ပှ့ၤတၢ်လီၤတပှၢ်, ဒ့ၣ်ပှ့ၤတၢ်နီၤ, ဒ့ၣ်ပှ့ၤတၢ်ဒီပုၢ်ဝဲၢ်နီၤ, ဒ့ၣ်ပှ့ၤတၢ်, ဒ့ၣ်ပှ့ၤတၢ်ဒီဒူၣ်ဒီပုၢ်ဝဲၢ် ကွၢ်လၢဒ်ယၤ, ဒီဒူၣ်နီၤ, ဒ့ၣ်ပှ့ၤတၢ်ဖိလီၤနီၤ ဒီပုၢ်ဝဲၢ်နီၤ, အဖိဘၣ်အမိၢ်ပှၢ်လီၤနီၤ, မိၢ်ပှၢ်လီၤ, အဆံးနီၤ, အဆံး, ဒီပုၢ်ဝဲၢ်, ဝဲဒီး တဟါညါ ဟဲလၢဒ့ၣ်, န့ၢ်ဒ့ၣ်ဘီသၢဘ့ၣ်လံ, ဒ့ၣ်ပှ့ၤတၢ်ပက့နံၣ်ဖိလီၤနီၤ, ပက့နံၣ်ဖိသ့ၣ်ဝံၣ်မး ဒ့ၣ်ပှ့ၤတၢ်, အဝံၣ်န့ၢ်ဒ့ၣ်ဘီဒံး, ဝံၣ်မးဒ့ၣ်ဘီဒံးနီၤ, အညါတဲာ်မး, အတပီၢ်ပှ့ၤဒံးနီၤ, ပီၢ်ပှ့ၤတဘၣ်, ပီၢ်ပှ့ၤလၢမုၢ်ဝါထီၣ်, မုၢ်ဝါထီၣ်, ဘၣ်ယၤ တၢ်ပျၢ်, ကိးတီၢ်ဒီဒူၣ်, ကိးတီၢ်လီၤ, ဒီဒူၣ်ညါဒီပုၢ်ဝဲၢ်, တၢ်လီၤဒီပုၢ်ဝဲၢ်နီၤ, ဆဲးမၤကဖိထီၣ်ဒီးခါန့ၣ် ကွၢ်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 ယၤ ဒီဒူၣ်နီၤ, ဒ့ၣ်ပှ့ၤတၢ်နီၤ ဒီပုၢ်ဝဲၢ်နီၤ, ဒ့ၣ်ပှ့ၤတၢ်, ထီၣ်, ကစံၣ်ကဖုလီၤလံ, ညိလံကီ, အညိယဲၢ်ဒီး, ယဆိကမိၣ်လၢဒ့ၣ်ပှ့ၤတၢ်တညိဘၣ်. တဟါညါန့ၣ် ဒ့ၣ်မ့ၢ်လီၤလီၤ ဖးဖီမုၢ်တကွၢ်မုၢ်လံ, မုၢ်ဝါထီၣ်ပှဲၤနၣ်ရံၣ်လံလီၤ မုၢ်ကီၢ်, 2 နၣ်ရံၣ်လံ, 2 နၣ်ရံၣ်, ဆၢခါမုၢ်ဝါ 2 နၣ်ရံၣ် ဒီပုၢ်ဝဲၢ်ပဖီၣ်ဒ့ၣ်ခါ, ဆိကမိၣ်ဒ်တနံၤညါဒီး ပကမၤလၢမုၢ်ဝါလီၤမး, မၤလၢမုၢ်ဝါထးလီၤ, မုၢ်ဝါထးလဲၣ် ဒီပုၢ်ဝဲၢ်နီၤ, ခိးကွၢ်ကွၢ်ဒ်နီၤ ဒီပုၢ်ဝဲၢ်နီၤ, ဒိတဘူၣ်ကိးထံၣ်ဘၣ်နီၤ, ဒိမ့ၢ်ဘူၣ်ထံၣ်ထံၣ်ဒ်ပဒိလီၤဒီးနီၤ, ဒိတဘူၣ်ကိးထံၣ်ဘၣ်ကဲ လီၤဖျးတၢ်ဒီပုၢ်ဝဲၢ်, ပှၤဒ့ၣ်ဘီကိးတီၢ်မုၢ်ကိးဘ့ၣ်လီၤဒီး လၢလၢလၢ ဒီပုၢ်ဝဲၢ်ဒ့ၣ်ခးဒိနီၤ, လၢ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  လၢခိးကလီၤခးဒိဒ့နီၤ, ခးဒိဒ့, ယၤဒီပုၢ်ဝဲၢ်လၢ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 , ဖးဒိတဘ့ၣ်နီၤ, ဖီနီၤနီၤ, တၢ်ဘ့ၣ်ဒီးဖးဒိလီၤနီၤ ဒီပုၢ်ဝဲၢ်နီၤ, ဒ့ၣ်ထီၣ်ကလီနီၤ, ကဲ ဆိကမိၣ်ဒီးပကမ့ၢ်ဒ်ဘီဘ့ဘ့ဧါကၠီ, ပကမ့ၢ်အါထီၣ်ဒ်ဘီဘ့ဘ့ဒံးဧါနီၤ. မ့ၢ်လၢတုၤမုၢ်ဝါဒီးဘၣ်န့ၢ်အါထီၣ်တၢ်ဃီ. မ့ၢ်ဒီး, တၢ်မ့ၢ်ဒ်ဒိးဟ့ၣ်ကွၢ်ဒီပုၢ်ဝဲၢ်ဒီး, လီၤမ့ၢ်သီၣ်မ့ၢ်ရးဒီးဒိးဘူၣ်ဘၣ်နီၤ. ဒီးလီၤမ့ၢ်သီၣ်ဘၣ်ဒီးပကဒိးမး, လီၤသီၣ်မ့ၢ်ရးဒီးဒိးဘူၣ်ဘၣ်ဒီပုၢ်ဝဲၢ်နီၤ. အကဲတၢ်လဲၤတၢ်လီၤဒီး, ကွၢ်ကွၢ်မးနီၤ. ဖီတၢ်ဘ့ၣ်မနုၤ, ဒ်ပှၤသၣ်နီၤ. အနလ့နထံၣ်ဒီးတၢ်ခဲအံၤယဘၣ်ထံၣ်လဲၣ်ကၠီ. အိၣ်ဒီးအံၤဒီပုၢ်ဝဲၢ်ဒ်က့ၤတၢ်လဲၤလဲၣ်ဒီး, ဒ်ပှၤသၣ်နီၤ, တၢ်ခဲနီၤ, တၢ်ခဲလီၤဝဲ, တၢ်လဲၤဘှဲဘှဲ. ဒ်ပှၤသၣ်အိၣ်ဒီး, ကၠီလၢဟီၣ်ခိၣ်ဒီးဘုၣ်, အအိၣ်နီၢ်ခဲကျါ, နီၢ်ခဲကျါ နီၢ်ဆံၣ်နီၢ်ကျါ. ကဲ ဒီပုၢ်ဝဲၢ်နီၤ, အဝဲဒၣ်ဒီးပကဒိးဟ့ၣ်ကွၢ်ဒီးဒီပုၢ်ဝဲၢ်ဒီးလၢခဲကိာ်နီတပျၢ်ဒီးမးနီၤ, ပကွၢ်ကွၢ်မး ပကန့ၢ်ဒ့ၣ်ဘီဘ့ဘ့ၣ်နီၤ, ခါခါဒီးန့ၢ်ဒ့ၣ်ဒီး, ဟးန့ၢ်လံ, ဟးန့ၢ်လံ, ဘၣ်ဒီးထီၣ်တုၤယဲဒီပုၢ်ဝဲၢ်ဒီး, ဒီးဖိပြံဖိပြီၣ်မး န့ၢ်ဒ့ၣ်ဘီသၢဘ့ၣ်နီၤ, ဒီးဒ့ၣ်ကးအူသၢဘ့ၣ်, တဟါညါ, န့ၢ်ဒ့ၣ်ဘီသၢဘ့ၣ် ဒ့ၣ်ကးအူသၢဘ့ၣ် မ့မ့ၢ်လၢ ခါဃၢၤဒီး ပန့ၢ်ဒ့ၣ်ထီၣ်ကလီဒီး ဒ့ၣ်ဖိပြံဒုဒီဒူၣ်လံ ပကဒိးကွၢ်ဒီးခဲကိာ်ပျၢ်ဒီးမးနီၤ. ကဲ ဒီပုၢ်ဒီဝဲၢ်နီၤ, ဝဲဒၣ်ဒီး ခါဒီးမုၢ်ဝါ 3 နၣ်ရံၣ်ဘျဲၣ် ပဟးဖီၣ်ဒ့ၣ်, တနံၤညါပကဖီၣ်တုၤလၢမုၢ်ဝါဒီး နီၤကၠီနီၤ, တၢ်မ့ၢ်ဒုးဒိးကွၢ်တသ့ဘၣ်ဒီပုၢ်ဝဲၢ်နီၤ, လၢတၢ်ပျီပူၤဒီး ခါခါပဟဲက့ၤအိၣ်လၢပှၤဒဲးမးနီၤ, မ့မ့ၢ်ဒိလၢတၢ်ပျီပူၤဒီးဒိတသ့ဘၣ်ဒီပုၢ်ဝဲၢ်နီၤ, အဝဲဒၣ် မူခိၣ်စိၤကဲလီၤကထုးယဲနီၤကၠီနီၤ, လီၤဒီးပဟဲက့ၤအိၣ်လၢပှၤဒဲးနီၤ ဒီပုၢ်ဝဲၢ်နီၤ, ပဟဲက့ၤအိၣ်ဘှံးနီၤ, ဒ့ၣ်လဲၤလဲၤလီၤယဒီပုၢ်ဝဲၢ်နီၤ, ပလံၤခီန့ၣ်နီၤ, လဲၤဒီပုၢ်ဝဲၢ်, လဲၤတဖျါနီၤ, ဒ့ၣ်လဲၤလဲၤယၤအံၤ, လူၤဒီးကိးမုၢ်နုာ်နီၤ ဒီပုၢ်ဝဲၢ်နီၤ, ဘၣ်ဒီးကၠီတၢ်ဒီးကအိၣ် 2 ကံလိနီၤ, ဒိၣ်ဒိၣ်ဆံးဆံးခဲလၢာ်ခဲကၠီဒီး, ကၠီန့ၢ်ဒ့ၣ်ကးအူဝဲဘ့ၣ်လီၤန့ၣ် ဒ့ၣ်ကးအူမးသၢဘ့ၣ် လွံၢ်ဘ့ၣ်, ဒ့ၣ်ကးအူသၢဘ့ၣ်လွံၢ်ဘ့ၣ်ဒီးဒ့ၣ်ညိၣ်နီၤ, ဒီပုၢ်ဝဲၢ်တစးဘၣ်နီၤ, ဘၣ်ကၠီညါ, လၢယတၢ်မၤရၤဒီး ဒီပုၢ်ဝဲၢ်ရၤဒီး, အဝဲဒၣ်ယတၢ်မၤ, ယတၢ်ဒုးကအိၣ်လၢ 3 ကံလိဘၣ်ဒီး, ကကွၢ်တဖျါဘၣ်နီၤ ဒီပုၢ်ဝဲၢ်နီၤ, လၢမုၢ်ဝါဟီနီၤ, ကွၢ်ဘၣ်တကိးနီၤ ဒီပုၢ်ဝဲၢ်နီၤ, ခါဒီးပဟဲက့ၤအိၣ်ဘှံးဆိလၢပှၤဒဲးမး, တၢ်ပျီပူၤဒိတၢ်မူတသ့ဘၣ် ဒီပုၢ်ဝဲၢ်တဟါညါ လီၤကထုးလီၤဝါဒံးရၤမး, ပှၤမၤတဘၣ်ယဲဘၣ်နီၤ, တိၤလီၤသးလၢမုၢ်ဝါဟီနီၤ ဒီပုၢ်ဝဲၢ်နီၤ ခဲကိာ်, တၢ်ခါဒီး 3 ကံလိတက့ၢ်ဘၣ်, မ့ၢ်လၢခါဒီး 2 ကံလိက့ၢ်ယဲဘၣ်, ယကၠီတၢ်ဒီးစးတစဲးနီၤ ယတၢ်အါတစဲးဒီပုၢ်ဝဲၢ်နီၤ, ဘှါ, ခဲညါအယၤသံနီၤကၠီနီၤ, ဒီနၤဝဲ, ဒီနၤမးအီၣ်ဘၣ်ယဲလီၤ ဒီပုၢ်ဝဲၢ်နီၤ, မ့ၢ်ဒီနၤဘၣ်ဒီးတအီၣ်ဘၣ်ယဲဘၣ်နီၤကၠီနီၤ, ဟဲတကၠိတလီၢ်ဒီးအီၣ်ဘၣ်ယဲဘၣ်, ဝါ ဒီပုၢ်ဝဲၢ် ယကၠီတၢ်ထီၣ်တုၤဖဲအံၤနီၤ ဒီပုၢ်ဝဲၢ်နီၤ, တၢ်ထီၣ်တုၤဖဲအံၤ, အိၣ် 2 ကံလိ, မ့မ့ၢ်လၢယဲတၢ်န့ၣ် မ့ၢ်ထီၣ်တုၤဖဲလဲၣ် ကွၢ်တဖျါယဲကၠီ, ဘၣ်ဖဲငါန့ၣ် ကဲ ပတိၤလီၤသးလၢမုၢ်ဝါဟီဒီပုၢ်ဝဲၢ်နီၤ, ကလူလီၤကွၢ်နီၤ ခါခါယကၠီန့ၢ်ဒ့ၣ်ဘီသၢဘ့ၣ် ယဲန့ၢ်ဒ့ၣ်ဘီယဲၢ်ဘ့ၣ်လံနီၤ ဒီပုၢ်ဝဲၢ်နီၤ, န့ၢ်သၢဘ့ၣ်မ့ၢ်ဧါကၠီ, ယန့ၢ်ယဲၢ်ဘ့ၣ်, ဖဲယကၠီန့ၢ်ဝဲဒၣ်ခံဘ့ၣ်ခါ, ယန့ၢ်တဘ့ၣ်ခိၣ်တိၤ, ဘျီကဒံကဒါ ယကန့ၢ်သၢဘ့ၣ်ဒီးကၠီန့ၢ်ခံဘ့ၣ်, ဒီးန့ၢ်ယဲၢ်ဘ့ၣ်ဒ်ဖဲညါ, ယကၠီန့ၢ်သၢဘ့ၣ်နီၤ ဒီပုၢ်ဝဲၢ်နီၤ, ဝါ ဟဲဒ့ၣ်လဲၤလဲၤ, ဒ့ၣ်ကိးကူကူကၢ်ကၢ်ကယၢ်ဒီပုၢ်ဝဲၢ်နီၤ နကွၢ်လၢတၢ်ဟဲထီၣ်တၢ်ကပၤဒ့ၣ်ကးအူ, တဖျါအိၣ်နီတပ့ၢ်ပီၤနီၤ ကယၢ်ယၤဝဲန့ၣ်, ဒ့မးဒ့ကဲ ပတိၤလီၤသးလၢမုၢ်ဝါဟီနီၤ ဒီပုၢ်ဝဲၢ်နီၤ, လၢတၢ်ပျီပူၤဒီးဒိဖျါတသ့ဘၣ်နီၤ ဒီးမူခိၣ်စူၤကဲဒီးလီၤကထုးလီၤဝါဒံး, ကဲ ဒီပုၢ်ဝဲၢ်နီၤ ခါခါဒီးပလဲၤလ့ဒ့ၣ်ဒ့ၣ်ဘိသးမံလံနီၤ, ဟဲက့ၤမုၢ်ဝါထးဒီပုၢ်ဝဲၢ်တဂီၤညါဒီး, န့ၢ်ဒ့ၣ်ဒ့ၣ်ပှဲၤကုယဲလီၤဒီပုၢ်ဝဲၢ်နီၤ, ပှၤမုၢ်ဝါပျိ ဟဲက့ၤဒ့ၣ်, မုၢ်သးမံမဲာ်လီၤညၢ်လံဒီပုၢ်ဝဲၢ်နီၤ, ကွၢ်ကွၢ်လံ, န့ၢ်ဒ့ၣ်ပှဲၤကုတဖျၢၣ်နီၤ ဒီပုၢ်ဝဲၢ်နီၤ ပှဲၤပှဲၤလီၤဘၣ်ဒီးတၢ်နံၤညါဒီး ပှၤဝါဒ်ပကန့ၢ်ပှဲၤကံလိလဲၣ်နီၤ, ဆိကမိၣ်ဒီး ယကၠီဒ်အန့ၢ်တၢ်တပှဲၤဘၣ်နီၤ မ့မ့ၢ်ယၤဒ်န့ၢ်ပှဲၤပှဲၤလီၤနီၤ ဒီပုၢ်ဝဲၢ်နီၤ ကွၢ် ပှၤဒီပုၢ်ဝဲၢ်, လ့ဒ့ၣ်တၢ်နၤညါလ့မုၢ်တပှၢ်, လ့တပှၢ်တၢ်န့ၣ်မုၢ်ဝါလံလ့မးတဘျဲးဒံးဘၣ်နီၤ, ကွၢ်လ့ဒီပုၢ်ဝဲၢ်နီၤ, ပှၤဆၢကၠီဒီပုၢ်ဝဲၢ်, ကုတဒိၣ်ဘၣ်နၤသ့ၣ်ဆၢကၠီလီၤဝဲနီၤ, ပှဲၤပှဲၤဘၣ်ဒီး, ကဲဒီပုၢ်ဝဲၢ်နီၤ ကဲ ခဲကိးတုၤလၢပမ့ၢ်ဘျိးဒီးထံချီဘျီမးနီၤ ပကလူလီၤဘၣ်တကိး မ့ၢ်ဃဲလီၤဆိတဘၣ်ဒီးတလိၤညါဘၣ်ဒီပုၢ်ဝဲၢ်တခီညါ လၢတၢ်တလိၤဒီပုၢ်ဝဲၢ်နီၤ, အပှဲၤဝဲဒၣ် တုၤဝဲဒၣ်ဖဲအိၣ်ဒီးပျံၤလီၤမးနီၤ လ့လ့န့ၣ်ဒီပုၢ်ဝဲၢ်နီၤ, အကဲဝဲဒၣ်ဝဲပှဲၤကမီၣ်န့ၣ်ညါနီၤ, ဒုးန့ၢ်ဒ့ၣ်ဘီဒုးအါက့ၤတနံၤညါဒုး, ခိးကွၢ်ကွၢ်ဒီပုၢ်ဝဲၢ်နီၤ ကလူလီၤကွၢ်ခဲကိးနီၤ ခိးကွၢ်ကွၢ်နီၤ, ခါခါဒုးပတလူလီၤကွၢ်ဘၣ်ဒံးဘၣ်နီၤ, မ့ၢ်အိးထီၣ်ခိၣ်ခါဒုးကညီဝံၤမးနီၤ, န့ၢ်ဒ့ၣ်အါမးတကိးညါ, လဲၤလ့စးဒီးလၢမုၢ်ဟါလီၤ 9 နၣ်ရံၣ်ဘျဲၣ်န့ၣ်ဒီပုၢ်ဝဲၢ်နီၤ, မူခိၣ်စူၤစးအီၣ် 9 နၣ်ရံၣ်ဘျဲၣ်လီၤ, လ့စးအီၣ် 9 နၣ်ရံၣ်ဘျဲၣ်န့ၣ် တုၤလၢ မုၢ်ဝါ 6 နၣ်ရံၣ်, ခိးကွၢ်ပကန့ၢ်စ့ၢ်လဲၣ်နီၤ ဒီပုၢ်ဝဲၢ်နီၤ. สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တိၤလီၤသးယၤကၠီဒၣ်အံၤအါဒီးလံနီၤ, အဝဲဒုးတနံၤညါဒုးပကတ့အီၣ်ဒ့ၣ်ဘီနီၤ, ဖဲမုၢ်နၤပလဲၤလ့အီၣ်ဒ့ၣ်ဘီမး ဒီပုၢ်ဝဲၢ်နီၤ, ပလဲၤလ့အီၣ်ဒ့ၣ်ဘီဒုး ပဟဲက့ၤမုၢ်ဝါမး မံဆိတပျၢ်မး, မံဝံၤမးပကထဲတ့အီၣ်နီၤ, တၢ်ကိၢ်လီၤလံခါခါဒုးနီၤ, ကဲဒီပုၢ်ဝဲၢ်လံ, န့ၢ်ဒ့ၣ်ကွၢ်လံနီၤ ဒီပုၢ်ဝဲၢ်နီၤ, လ့လ့လ့ဒီပုၢ်ဝဲၢ်, ဖဲညါဒုးဃဲလီၤလံနီၤ, န့ၢ်ဒ့ၣ်ဒုးတပူၤနီၤ တနံၤညါဒုးဒီပုၢ်ဝဲၢ်ဧၢ, လ့လ့ဒီပုၢ်ဝဲၢ်ကွၢ်လံ, ဒ့ၣ်ဘီသ့သ့လီၤန့ၣ်, တနံၤညါဒုးဒ့ၣ်ဘီနၢၤနၢၤလီၤဒီပုၢ်ဝဲၢ်, ဒ့ၣ်ဘီပှ့ၤဘ့ၣ်လီၤ, ဒ့ၣ်ဘီ 10 ဘျဲၣ်, နီၢ်ကီၢ်ကၢ်လၢ်, နီၢ်ကီၢ်ကၢ်ဝဲ, န့ၢ်ဒ့ၣ်ပှဲၤပှဲၤလီၤနီၤ ဒီပုၢ်ဝဲၢ်နီၤ, န့ၢ်ဒ့ၣ်ဒုးကအိၣ် 3 ကံလိဝဲ, 3 ကံလိ 4 ကံလိဧါဒီး, ဝဲ, ကဲပက မၤသံဝံၤလီၤနီၤ ဒီပုၢ်ဝဲၢ်နီၤ, ပကမၤတထံချီဝံၤဘျီမးလီၤ ကွၢ်ဘၣ်တကိးဒီးနီၤ, ကဲဒီပုၢ်ဝဲၢ် နကွၢ်လၢဒ့ၣ်နီၤ, အံၤ ဖိဒါနကွၢ်ဝဲ, နကဲးလံဝဲ, ဖိဒါနီၤ, ကွၢ်ကွၢ်ဖိဒါအံၤ, တၢ်နံၤညါနီၤ ပာ်လဲၤလ့အီၤဒ့ၣ်အံၤ, လီၤလၢသံတလၢာ်ဒံးဘၣ်ဟီနီၤ ကုဘၣ်, သံလဲၣ်, သံတလၢာ်ဒီး, ဒ့ၣ်အါကလၢာ်အံၤဒီပုၢ်ဝဲၢ်, ဒ့ၣ်ဘီအါကလၢာ်ဝဲလီၤဝဲတကြီဘၣ် အံၤ, ဘ့ၣ် 10 ဘျဲၣ်, ဒ့ၣ်ဘီလီၤနီၤ ဒီပုၢ်ဝဲၢ်နီၤ, ဒ့ၣ်ဘီနီၤ ဒ့ၣ်ဘီဖးဒိၣ်, ဖိဒါ, ဒ့ၣ်ဘီဖိဆံတဘ့ၣ်, ဒ့ၣ်ဘီလဲၤလဲၤ, ဒ့ၣ်ဘီ, ဒ့ၣ်ဘီဒီးဝဲလဲၣ်, တၢ်ဘ့ၣ်ဖးဒိၣ်, တၢ်ဘ့ၣ်န့ၣ်ဒုး, ဒီပုၢ်ဝဲၢ်, တနံၤညါဒ့ၣ်ဘီနၢၤနၢၤလီၤနီၤ ကၠီဒါ, ကၠီဒါလဲၤလ့အဂ့ၤဒီပုၢ်ဝဲၢ်န့ၣ် ဒ့ၣ်ဘီနၢၤနၢၤလီၤ ဒိကွၢ်တသ့ဘၣ်ဒီပုၢ်ဝဲၢ်နီၤ, အဝဲလီၤဝါဒံးလီၤကထုးအါကလၢာ်, လီၤဒုးဒိကွၢ်တသ့ဘၣ် ဝံသးစူၤလီၤနီၤ, ဒိတထံၣ်ဒီး ဖီဒ့ၣ်ပှ့ၤသၣ်တထံၣ်ဒီး, လီၤကထုးလီၤဝါဒံးအါန့ၣ်, လီၤဒိတဘူၣ်, ဒီပုၢ်ဝဲၢ်နီၤ, တနံၤညါနၢၤနၢၤလီၤဒီပုၢ်ဝဲၢ်, တနံၤညါဒုးန့ၢ်ဒ့ၣ်ဒီဒူၣ်နီၤ ဒီပုၢ်ဝဲၢ်နီၤကွၢ်, တစှၤဘၣ်ဒ့ၣ်ဘီဒုးတဘ့ၣ်, ခံဘ့ၣ်, သၢဘ့ၣ်, လွံၢ်ဘ့ၣ်, ယဲၢ်ဘ့ၣ်, ဃုဘ့ၣ်, နွံဘ့ၣ်, ဃိးဘ့ၣ်, ခွံဘ့ၣ်, 10, 11 ဘ့ၣ်, 12 ဘ့ၣ်, ဘၣ်အိၣ်ဒံးတဘ့ၣ်ဒံးဖိဒါ, 13 ဘ့ၣ်ဒီပုၢ်ဝဲၢ်နီၤ, ဒ့ၣ်ဘီမကျူမကျီလီၤတဂီၤညါဒုးဒီပုၢ်ဝဲၢ်ဧၢ, ဒ့ၣ်ဘီလဲၤလဲၤယၤအံၤ, ဒ့ၣ်ဘီယိယိ 13 ဘ့ၣ်နီၤ ဒီပုၢ်ဝဲၢ်နီၤ, 13 ဘ့ၣ်, ဒ့ၣ်ဘီနၢၤနၢၤဒီပုၢ်ဝဲၢ်, တနံၤညါအံၤန့ၣ်, ဖးန့ၢ်လီၤအံၤ, ကဲဒီပုၢ်ဝဲၢ်နီၤ ကွၢ်ထံဒ့ၣ်ဘီလီၤနီၤ ပကပာ်ဒီပုၢ်ဝဲၢ်နီၤ, ဘ့ၣ်, ဒ့ၣ်ဘီလဲၤလဲၤလီၤနီၤ ခံဘ့ၣ်, အမိၢ်နီၤ တၢ်သၢဘ့ၣ်ဒီပုၢ်ဝဲၢ်နီၤ အမိၢ်, အမိၢ်လွံၢ်ဘ့ၣ်, ဖးတဘ့ၣ်, ဖးခံဘ့ၣ်, ဖးသၢဘ့ၣ်, ဖးယဲၢ်, ဖးလွံၢ်ဘ့ၣ်, ဖးယဲၢ်ဘ့ၣ်, ဖးဃုဘ့ၣ်, ဖးနွံဘ့ၣ်, ဖးဃိးဘ့ၣ်, ဖးခွံဘ့ၣ်, ဖးခွံဘ့ၣ်, မိၢ်လွံၢ်ဘ့ၣ်, မိၢ်ကလးဒုးဒ်လဲၣ်လဲၣ်လီၤအံၤ, တနံၤညါဒုးဒ်လဲၣ်လဲၣ်လီၤဒီပုၢ်ဝဲၢ်ကွၢ်လံ, ဒ်နၢၤနၢၤဝဲ, ပန့ၢ်အါကၢနီၢ်ခီၣ်ဘၣ်နီၤ လူမ့ၢ်နီၤ, တခီညါဒုးနၢၤနၢၤဒီပုၢ်ဝဲၢ်, တခီညါယလဲၤမုၢ်ဟါလီၤ 9 နၣ်ရံၣ်ဘျဲၣ်နီၤ မူခိၣ်စူၤနီၤ ဒီပုၢ်ဝဲၢ်နီၤ, မုၢ်ဟါလီၤ 9 နၣ်ရံၣ်ဘျဲၣ်န့ၣ် ယဟဲက့ၤလၢမုၢ်ဝါ 6 နၣ်ရံၣ်န့ၣ်, ယလ့ဒ့ၣ်မးတဘျဲဒံးဘၣ်ဒီပုၢ်ဝဲၢ်, ယဟဲက့ၤလၢမုၢ်ဝါ 6 နၣ်ရံၣ်န့ၣ်, မုၢ်ဝါပျိၢ်န့ၣ် ဟဲလ့တၢ်ဒံး, တၢ်မ့ၢ်ကပီၤဖျါဒံး, ကဲဒီပုၢ်ဝဲၢ်ဒ်လဲၣ်လဲၣ်ကွၢ်လံ ဒီပုၢ်ဝဲၢ်, ဒ်လဲၣ်လဲၣ်လီၤနီၤအံၤနီၤ, နၢၤနၢၤ နၢၤနၢၤနီၤ လူမ့ၢ်နီၤ, ကဲ ပကသ့ဂ့ၤဝါဆံ ပကပဲအံၤနီၤ ဒီပုၢ်ဝဲၢ်နီၤ, ကဲ ဒီပုၢ်ဝဲၢ်နီၤ, အဝဲဒုးပကကါအီၣ်ဒ့ၣ်ဘီအဘ့ၣ် 10 လီၤမ့ၢ်နီၤ, ပကကါအီၣ်ဘ့ၣ် 10 န့ၣ် ပကဖီအီၣ်ဒီးဃၢမံၤပျိနီၤ, ပကဖီအီၣ်ဒီးဃၢမံၤပျိနီၤဃုဘ့ၣ်, ပကချီဆံၣ်အီၣ်နီၢ် လွံၢ်ဘ့ၣ်နီၤ, မ့မ့ၢ်လၢတၢ်သၢဘ့ၣ်ဒီး ကက့ၤကၠီန့ၢ်ဖိခွါမးနီၤ, ဒီပုၢ်ဒီဝဲၢ်နီၤ, ပတဲအီၤတလၢၤဘၣ်နီၤ, မ့မ့ၢ်ဒ့ၣ်ဘီလိၣ်ဒီး တၢ်သၢဘ့ၣ်ဒီး ကက့ၤကၠီန့ၢ်ဖိခွါလၢမဲာ်ပျိနီၤ, အဝဲအမိၢ်သးအီၣ်ဝဲယဲနီၤ, မဟါအထိတၢ် အမိၢ်သးလဲၤအီၤဒ့ၣ်ယဲ, ယက့ၤကၠီတဘူၣ်ဘၣ်, တဘၣ်က့ၤတၢ်ယံာ်စဲးမး ဒီပုၢ်ဝဲၢ်နီၤ, အိၣ်ဒီးကျဲဘၢၣ်စၢၤတစဲးလၢပဟ့ၣ်ဃီတအိၣ်ဘၣ်, ဘျီက့ၤတဘူၣ်ယံာ်ဘၣ် မုၢ်ဟါလီၤယံာ်လီၤလံ, ဘျီဒီးက့ၤကၠီဘၣ် ဘျီဒီး အဝဲဖုတဲဝဲဒၣ်ဟီၣ်ဒီးနၤမး ဟီၣ်သ့လၢမံၤန့ၣ် အမိၢ်သးလဲၤလဲၤအီၤဒ့ၣ်, ယက့ၤကၠီတဘူၣ်ဒီး ဒီပုၢ်ဝဲၢ်, ဘျီယဘၣ်က့ၤကၠီန့ၢ်ကဒါက့ၤအီၤတစဲးဖိ, ကဲ ပကကါထီၣ်ဒ့ၣ်လီၤ ဒီပုၢ်ဝဲၢ်နီၤ, ယကကါထီၣ်ဒ့ၣ်ဘျီဒီး ယကမၢမၤခိးကွၢ်က့ၤမး ဒီပုၢ်ဝဲၢ်နီၤ, ယကမၢမၤကါမံၤက့ၤဘျီဒီး ယကလဲၤကျီဂုာ်ဒီပုၢ်ဝဲၢ်ဃၢမံၤပျိမးနီၤ, တဲလံက ဘိးသးဖီဂုာ်ဒီပုၢ်ဝဲၢ်လၢ ဃၢမံၤပျိမးနီၤ, ဒ့ၣ်ကၣ်ဃ့ဒီးဃၢမံၤပျိ, တခီညါဒီး ပဘၣ်ဆိၣ်ဂ့ၤယဲနီၤ, ဘျီမူခိၣ်စူၤန့ၢ်ပှၤဘျီဒီး ပလဲၤလ့ပန့ၢ်အါယဲမးနီၤ, န့ၢ်အါဘျီဒီး ပကဖီဒီးဃၢမံၤပျိမး, ယကလဲၤထီၣ်ကျီဂုာ်ဒီပုၢ်ဝဲၢ်ဃၢမံၤပျိလူလ့ခီၣ်ထံးနီၤ, လဲၤဘၣ်တကိးနီၤ ဒီပုၢ်ဝဲၢ်နီၤ, အကဲလၢဒ့ၣ်ဟီဒီး ယကမၢမၤခိးကါကါ ခိးကွၢ်ကွၢ်ဒံး, အကဝံၣ်ကမီၣ်လဲၣ်နီၤ, နဆိကမိၣ်ဝံၤအလိၣ်မး, ဝံၤ, ဝံၤလီၤတ့ကျးနီၤ, ဝံၤလီၤတ့လီၤ, ဝံၤလီၤတ့ကျးမ့ၢ်ယၤဝဲဒၣ်, ကၠီဟးဆိၣ်ဝဲဒၣ်, ပပၢ်ဆိကမိၣ်ကဟဲက့ၤကွဲးအီၤကဲဒီး ဃုအီၤတဘၣ်ဒီး လိာ်ကွဲဒီးတကိးနီၤ, ကဲ, နီၢ်ပပၢ်ကကါထီၣ်ဆိဒ့နီၤ, ကါထီၣ်ဘျီဒီး ကါမံၤဘၣ်တကိးဒီးနီၤ ပှဲၤနီၤ, ဘျီဒီးကလဲၤဃုအီၣ်ဒီးဃၢမံၤပျိဒံး, လၢလ့ခီၣ်ထံးနီၤ, ဘျီလဲၤဃုအီၣ်ဘၣ်တကိးဒီးယၤနီၤ ဒီပုၢ်ဝဲၢ်နီၤ, ကဲ ပကကါထီၣ်ဆိဒ့နီၤ ဒီပုၢ်ဝဲၢ်နီၤ. ဒီပုၢ်ဝဲၢ် အကဲယကၠီန့ၣ် အဂၤ အအိၣ်လၢမဲာ်ဖုနီၤ, အကဲယပၢ်တဟဲက့ၤဖီၣ်တိၢ်ဘၣ်, အဟးထူၣ် အဟီၣ်တုၤလီၤ မံၤမးသး ဟးဆူၣ်နီၤ ဖိဒါနီၤ, မုၢ်ဟါဘျီက့ၤကၠိဘူၣ်အဖိဒါပျံၤတၢ်က့နီၤ, ပဟံၣ်တအိၣ်ပဃီတအိၣ်ဒီးလၢကျဲ, ကဲ ဒီပုၢ်ဝဲၢ် ခါဒီးကါထီၣ်ဒ့ၣ်ဘီဝံၤလံနီၤ, သၢကါလီၤနီၤ ဒီပုၢ်ဝဲၢ်နီၤ, သၢကါန့ၣ် အဘ့ၣ် 10 မးနီၤ, အဘ့ၣ် 10 ဒီးကကါလီၤန့ၣ်မးလီၤနီၤ, ယကါလီၤဘျီဒီး ယကလဲၤကျီဂုာ်ဒီပုၢ်ဝဲၢ်ဃၢမံၤပျိနီၤ ဒီပုၢ်ဝဲၢ်နီၤ, ပကလဲၤကျီဃၢမံၤပျိနီၤ လိမးနီၤ, ဒီးပကဟဲဖီ ပဟဲက့ၤဖီဒီးဃၢမံၤပျိမး, ဆိကမိၣ်ဒၣ်ဝံၤမး ဒ့ၣ်ကၣ်ဃ့ဒီး ဒီပုၢ်ဝဲၢ်, ပကချီဆံၣ်အီၣ်တဘ့ၣ်ခံဘ့ၣ်မး, အဘၣ်ခါပကဖီဒီးဃၢမံၤပျိနီၤ, ကဲ ဒီပုၢ်ဝဲၢ်နီၤ ကါဘၣ်တကိးဘျီဒီး အဝဲဒၣ်ယကလဲၤကျီဃၢမံၤပျိ လဲၤကျီဘၣ်တကိး, ကွၢ်က့ၤနီၤ လိမးနီၤ. ကဲ ဒီပုၢ်ဝဲၢ်နီၤ အဝဲဒီးပဟဲထီၣ်ကျီဃၢမံၤပျိနီၤ ဒီပုၢ်ဝဲၢ်နီၤ, အကဲခါခါဒီး ယမၢယမၤကါဒ့ၣ်ဘီနီၤ, ယကါထီၣ်န့ၣ်ဝံၤလံနီၤ, ယမၢခိးကွၢ်က့ၤဘျီဒီး ပဲဒီးဒ့ၣ်ဖိပြံအံၤနီၤ ဒီပုၢ်ဝဲၢ်နီၤ, ပဲဒ့ၣ်ဖိပြံအံၤဘျီဒီး အကဲ ကလဲၤထီၣ်ကျီဂုာ်ဒီပုၢ်ဝဲၢ်ဃၢမံၤပျိလူလ့ခီၣ်ထံးနီၤ ဒီပုၢ်ဝဲၢ်နီၤ, လူလ့ခီၣ်ထံးန့ၣ်, အကဲလူပှၤ ဘုခ့ကျိာ်ခိၣ်ဒီးမးနီၤ, လၢဘုခ့ကျိာ်ခိၣ်ဒီးန့ၣ်ဘျီဒီး ကလဲၤထီၣ်ကျီဘၣ်တကိးနီၤ ဒီပုၢ်ဝဲၢ်နီၤ, ကွၢ်ဒ်တနံၤညါ ပကန့ၢ်ဃၢမံၤပျိယၤ, ပမ့ၢ်န့ၢ်ဃၢမံၤပျိ ပကက့ၤဖီဒီးဒ့ၣ်ကၣ်ဃ့မးနီၤ, က့ၤဖီဘၣ်တကိးဒီး ဒီပုၢ်ဝဲၢ်ဒီး လဲၤထီၣ်ဘၣ်တကိးနီၤ, ကဲ ပတတဲဘၣ် ပလဲၤထီၣ်ဘၣ်တကိးဒီပုၢ်ဝဲၢ်နီၤ, ကဲ ဒီပုၢ်ဝဲၢ် ဖဲညါဒီး ပလဲၤထီၣ်ကျီဃၢမံၤပျိဘၣ်တကိးနီၤ, လူလ့ခီၣ်ထံးနီၤ ဒီပုၢ်ဝဲၢ်နီၤ, လၢလ့ဖျၢၣ်န့ၣ်ခီၣ်ထံးန့ၣ်, လူတၢ်ပျီပျီခိၣ်ဒီးန့ၣ်, ကဲ ပလဲၤဘၣ်တကိးနီၤ ဒီပုၢ်ဝဲၢ်နီၤ, ခါဒီး ဟဲတုၤလၢစ့ပျီပူၤဒံးလီၤနီၤ, တုၤစ့ပျီပူၤလီၤဒီး ပကလဲၤထီၣ်လူ လၢန့ၣ်တပၤမး ဒီပုၢ်ဝဲၢ်နီၤ, လၢ ကဲလ့တခါပကိးဝဲဒၣ် လၢမဲာ်ဘီလ့နီၤ ဒီပုၢ်ဝဲၢ်နီၤ, လ့တဖျၢၣ် လၢမဲာ်ဘီလ့နီၤ, အဝဲဒၣ်ဒီး ကလဲၤထီၣ်ကျီတၢ်ဒုးတၢ်ပျိလၢလၢမဲာ်ဘီလ့ခီၣ်ထံးမး ဒီပုၢ်ဝဲၢ်နီၤ, လဲၤဘၣ်တကိးနီၤ ဒီပုၢ်ဝဲၢ်နီၤ, မ့မ့ၢ်လၢတၢ်ဖျါထီၣ်ဂီၤဂီၤတက့ၢ်ခါန့ၣ်, အဝဲဒၣ်ပကိးလ့ကဆီဂီၤနီၤ ဒီပုၢ်ဝဲၢ်နီၤ, မ့မ့ၢ်လၢအံၤတဖျၢၣ် ကိးတဘၣ်ဘၣ်နီၤ ဒီပုၢ်ဝဲၢ်, မ့မ့ၢ်လၢဖျါထီၣ်ဂီၤဂီၤလၢန့ၣ်တဖျၢၣ်န့ၣ် ပကိးဝဲဒၣ် ဖးဒိၣ်ချိလ့နီၤ ဒီပုၢ်ဝဲၢ်နီၤ, မ့မ့ၢ်လၢအိၣ်ဒီးဃိၣ်တခါန့ၣ် ဟီဒီးပကိးဝဲဒၣ် ပတူၢ်လ့ဟီ သီးပ့လ့ဧါ ဒီပုၢ်ဝဲၢ်နီၤ, ယကိးတဘၣ်ယဲဘၣ်နီၤ, ကဲ ဒီပုၢ်ဝဲၢ် ပလဲၤထီၣ်ကျီဃၢမံၤပျိ တဲအါလၢၤဘၣ်နီၤ, ထီၣ်ကျီဘၣ်တကိး ကွၢ်ပကန့ၢ်အီၤဒုဒုယါနီၤ, ကဲ ဒီပုၢ်ဝဲၢ်နီၤ, ခါခါဒီးပဟဲထီၣ်တုၤလၢတၢ်လူၢ်ခိၣ်လံနီၤ, လ့ခီၣ်ထံးလံနီၤ, ပကဃုအီၣ်ဃၢမံၤပျိလီၤနီၤ, ဃုကွၢ်ပအါ ပကထံၣ်အီၤဒုဒုဧါ ဒီပုၢ်ဝဲၢ်နီၤ, ပှၤတၢ်ကိၢ်တပှၢ် ဒီပုၢ်ဝဲၢ်နီၤ, ကွၢ်ယဟဲထီၣ်တၢ်တုၤတဘူးဘၣ်နီၤ, အဝဲဒၣ်ဒီးလၢလ့ခီၣ်ထံးလံနီၤ, လၢန့ၣ်ပၤန့ၣ် ပကညီကီၢ်နီၤ ဒီပုၢ်ဝဲၢ်, အန့ၣ်ကဲကညီကီၢ်နီၤ, ဖဲမုၢ်နၤ မူခိၣ်စူၤဒီနါကဲလီၤ ဒီပုၢ်ဝဲၢ်နီၤ, နလီၤထုးလီၤဝါဒံးပျါ, အဝဲဒၣ်ဒီးကညီကီၢ်ပၤဒီး တၢ်ကသွံက့ၤထီၣ်ကဒါလံ, ဂ့ၤမး ဒီပုၢ်ဝဲၢ်နီၤ, လၢကညီကီၢ်န့ၣ် ကဲ ဒီပုၢ်ဝဲၢ်နီၤ, ကဒိးဟ့ၣ်ကွၢ်ဒီပုၢ်ဝဲၢ်လၢကညီကီၢ်တပျၢ်နီၤ, ကညီကီၢ်လၢန့ၣ်ပၤန့ၣ် ဒီပုၢ်ဝဲၢ် တၢ်လူၢ်တၢ်ကၠိဂ့ၤမး, မ့ၢ်လၢ ဖဲဒၣ်ဃုအီၣ်တၢ်လၢတၢ်လူၢ်ခိၣ်နီၤ ဒီပုၢ်ဝဲၢ်နီၤ, ကဲ ပလဲၤဃုအီၣ်ဘၣ်တကိးဃၢမံၤပျိနီၤ, ဆိကမိၣ်ဒီး ကညီကီၢ်ဒီး ဖဲတၢ်လူၢ်ဖျါဖျၢၣ်န့ၣ်ဒီး ပကိးဒၣ်ပူလူတူၢ်နီၤ ဒီပုၢ်ဝဲၢ်နီၤ ပဖီလာ်ဖျၢၣ်န့ၣ်လီၤ. လၢတၢ်ကသွံဆၢလာ်န့ၣ် မ့ၢ်လၢတၢ်လူၢ်ဖးဒိၣ်ခါန့ၣ် ခီၣ်ထံးန့ၣ် ပကိးဒၣ်မဲာ်ကဲခံနီၤ အိၣ်တဟံၣ်နီၤ အိၣ်ဒီးဝဲတဝီ. ကဲ ဒီပုၢ်ဝဲၢ် ပကဝၢ်ခီဃုအီၤ ဃၢမံၤဘိဟီနီၤ ပကလဲၤဃုအီၤလၢလ့ခီၣ်ထံး တန့ၢ်တန့ၢ်ဘၣ်ဒုးသ့ၣ်ညါဘၣ် ဒီပုၢ်ဝဲၢ်နီၤ. ခါန့ၣ်ဘၣ်ဒီးပှၤကျီဝဲဒၣ်အါနီၤ ဒီပုၢ်ဝဲၢ်နီၤ. ဃုအီၤတဘၣ်ကကြီဘၣ်နီၤ. ကွၢ်ပၠးကွၢ်ဒ် ပကန့ၢ်အီၤဒုဒုယၤ ဒီပုၢ်ဝဲၢ်နီၤ. ဃၢမံၤတဃၢမံၤဘိလၢလ့ကျါလံ ဒီပုၢ်ဝဲၢ်မ့ၢ်ညါ ခွံအိၣ်လၢဘိနၤ ဒီပုၢ်ဝဲၢ်. ခွံဒိ ခွံဒိ ခွံဒိဘိဝါလၢပူၤလံဟီ ကီးဒၣ်ခွံဒိဘိ တထံၣ်လၢၤ ဒီပုၢ်ဝဲၢ်နီၤ. စံးဒီးလံဘၣ်နီၤ ပမ့ၢ်ကိးဖဲလဲၣ်ဖျဲၣ် အိၣ်ဒီးခွံဒိတဘိ. ကဲ ဒီပုၢ်ဝဲၢ် ပဟးဃုအီၣ်တၢ်ဒ့ၣ်တၢ်ပျိ ပှၤလီၢ်ကျီလီၤအီၣ်ဝဲယဲ ဒီပုၢ်ဝဲၢ်နီၤ. လီၢ်ကျီလီၤအီၣ်ဝဲဒၣ် မ့ၢ်အီၣ်ဝဲဒၣ်ဝံၣ်တသးပအီၣ်ဝံၣ်ယဲလီၤ ဒီပုၢ်ဝဲၢ်နီၤ. ကွၢ်ပၠးဒ်ပကန့ၢ်အီၤတၢ် ဃၢမံၤပျိအါန့ၢ်တဘိလံနီၤ ဒီပုၢ်ဝဲၢ်လၢ န့ၢ်တဘိလံနီၤ. မ့ၢ်န့ၢ်လွံၢ်ဘိယဲၢ်ဘိကဲလီၤဆံးယဲန့ၣ် မ့မ့ၢ်လၢမ့ၢ်ဒိၣ်ဒီး မ့ၢ်န့ၢ်နီၢ်ခံဘိကဲ. ပှၤဒ်လၢယဟဲထီၣ်ကျဲမုၢ်ကီးထံၣ်တဘိယဲနီၤ ဒီပုၢ်ဝဲၢ်နီၤ. လၢစံဃၢၤန့ၣ် တန့ၢ်ဒိးဟ့ၣ်တန့ၢ်ဘၣ် ဒီပုၢ်ဝဲၢ်ဘၣ်. တမ့ၢ်တကျီဘၣ်ဒံးကဲဘၣ် လၢတဘိကနၣ် ဒီပုၢ်ဝဲၢ် ဘီၣ်ပဲာ်လဲၣ်နီၤ. တမ့ၢ်တဒိၣ်အါဘၣ်နီၤ လၢဘိတဆံးကလၢ အီၣ်တသ့ဘၣ်. မ့မ့ၢ်လၢဘိဒုးဘၣ်နီၤ ပကကျီဆိတၢ်တဘိအံၤနီၤ ဒီပုၢ်ဝဲၢ်နီၤ. ပကျီဆိဘျီဒီး ပကလဲၤထီၣ်ကျီဒီးလၢတၢ်ဖီခိၣ် ပကန့ၢ်အါထီၣ်ဒံးဧါ. န့ၢ်တဒုလံ ဒီပုၢ်ဝဲၢ်နီၤ. န့ၢ်တဒုလံ ဖးဒိၣ်ညါက့. မ့ၢ်န့ၢ်ကကနီၢ်ယဲၢ်ဒုန့ၣ် နအီၣ်ဘျဲၣ် ဒီပုၢ်ဝဲၢ်နီၤ. ဖးဒိၣ်ညါဒံး ဒီပုၢ်ဝဲၢ်. ကဲ ပဟးဃုကွၢ်ဒီး ပကထံၣ်အီၤဒံးဒုဒုဒံးဧါ ဒီပုၢ်ဝဲၢ်နီၤ. လၢတဃုခိၣ်တဃၣ်ကျါ မ့ၢ်ဃုအီၣ်ဃၣ်ကျါလီၤ ဒီပုၢ်ဝဲၢ် ဃုအီၣ်ဃၣ်ကျါဘၣ်ဃုတဘၣ်ဘၣ်. တၢ်ပျီဒုးဘၣ်အီၣ်ဝဲလၢာ်လံယဲနီၤ. ကဲ ဒီပုၢ်ဝဲၢ် အပကဃုဆိဒ်နီၤ. ကွၢ်ဝဲဒ်ပကန့ၢ်အါထီၣ်ဒံးဧါနီၤ. ကဲ ဒီပုၢ်ဝဲၢ် ခဲခါဒီး ပထံၣ်ဃၢမံၤဘိဘၣ်နီၤ. ပထံၣ်လၢဃၢမံၤဒၢ ဃၢမံၤဒၢဒီး ပတဟဲကၠီၤဘၣ်တၢ်နီတမံၤဘၣ် ဃၣ်မ့ၢ်အိၣ်နာ်က့သ့ၣ်ဒီး ဒီပုၢ်ဝဲၢ် ပမၤအီၣ်တသ့ဒံးဘၣ်. အသ့သ့လၢခံတဘျီ ကဟဲဃုအီၣ်က့ၤဒီပုၢ်ဝဲၢ် ယိယိတဘျီနီၤ. ဃၢမံၤဃၣ် တၢ်တဒၢဒီးအဝဲလီၤဘဲထီၣ်လံ ဒီပုၢ်ဝဲၢ် မၤဃၣ်အိၣ်ဒံးယဲ ကွၢ်ပၠးဝါ ကဲပကွၢ်ဘၣ်တကိးနီၤ ဒီပုၢ်ဝဲၢ်နီၤ. လၢဒၣ် ဃၣ်အိၣ်ဒံးဧါမး ဃၣ်ဟးထီၣ်လၢာ်လံန့ၣ် ဃၣ်အိၣ်လၢၤဘၣ် ဒီပုၢ်ဝဲၢ်နီၤ. ဃၣ်တအိၣ်လၢၤဘၣ်. လၢလၢတဒၢဒီး ဃၣ်အိၣ်ဒံးဝဲဘၣ်ပၠးလီၤ အဝဲကလါတဂ့ၤဒံးဒီး လၢဒၣ် ဒီပုၢ်ဝဲၢ် ကလါတဂ့ၤဝဲဒံးဘၣ်. ကွၢ်ပၠးကွၢ်ဒ်အဃၣ်အိၣ်ဒံး ဒီပုၢ်ဝဲၢ်နီၤ လီၤဃာ်လၢကမူၣ်လီၤမး အဃၣ်အိၣ်ဒီး ဒီပုၢ်ဝဲၢ်နီၤ. ထံၣ်ဒီပုၢ်ဝဲၢ် ဃၣ်ဟူးလူၢ်န့ၣ်န့ၣ် ဃၣ်ဟူးကီးလဲၣ်ကီးလဲၣ်ကီးလဲၣ် ဃၣ်အိၣ်တအါဘၣ် ဒီပုၢ်ဝဲၢ်နီၤ. ဃၣ်အိၣ်ဘ့ၣ်ခံဘ့ၣ် ထံၣ်ဒီပုၢ်ဝဲၢ်နီၤ ဃၣ်ဖျါနီၤ ဃၣ်အိၣ်တအါဘၣ်. ကဲ ဒီပုၢ်ဝဲၢ် ပဟးဃုအီၣ်ဃၢမံၤပျိဒီးဟီ ဃၢမံၤဃၣ်လၢပဟဲဃုအီၣ်လၢခံတဘျီ ပမ့ၢ်ချုးမ့ၢ်ဒၣ် ကဲ ဒီပုၢ်ဝဲၢ် ပထံၣ်ဒီးဃၢမံၤဃၣ်တဒၢဒီးလံနီၤ ပကွၢ်ပၠးဝဲနီၤ တဒၢဒီး မ့ၢ်ဃၣ်အိၣ်အါ တဒၢဒီးအဝဲအသီလီၤ ဒီပုၢ်ဝဲၢ်နီၤ. တဒၢကြၢးမးလၢဃၣ်ကအိၣ်အါကဲး ဃၣ်လဲၤလဲၤ ဒီပုၢ်ဝဲၢ်ဧၢ ကွၢ်ကွၢ် ဃၣ်သူပာ် သူပာ်နီၤ ဒီပုၢ်ဝဲၢ်နီၤ ကဟဲဃုအီၣ်က့ၤဒီပုၢ်ဝဲၢ်မုၢ်နီၢ်တနံၤ အဃၣ်အိၣ်နီၤ ဒီပုၢ်ဝဲၢ်နီၤ. ခါဒီးပထံၣ်ဃၢမံၤပျိလံ ဒီပုၢ်ဝဲၢ်လၢ ကျီဘၣ်တကိးနီၤ ပှၤတၢ်ဘိဒီးဖးဒိၣ်နၤ ဒီပုၢ်ဝဲၢ် အဖးဒိၣ်တၢ်မ့ၢ်အတထီဒံးဘၣ်နီၤ ကွၢ်ကွၢ် အတထီဒံးဘၣ်ဘၣ် အိၣ်ထါယၤန့ၣ်နီၤ ကျီအီၣ်သ့တၢ်မ့ၢ် မ့မ့ၢ်လၢခံဘိသၢဘိဒီးထီနၤ ဒီပုၢ်ဝဲၢ် ထီၣ်ဃုလိာ်ဃီသၢဘိလွံၢ်ဘိဒီဒူၣ် ဒီပုၢ်ဝဲၢ်နီၤ. ကဲ ကျီဆိဒ်နီၤ ဒီပုၢ်ဝဲၢ်နီၤ ပကကျီဆိဒ် ဃၢမံၤပျိလဲၤလဲၤဒီး ဒီပုၢ်ဝဲၢ်နီၤ ဃုအီၣ်ဘၣ်တကိးနီၤဝဲ တနံၤညါဒီးအီၣ်ဘၣ်ဃၢမံၤပျိဒီး ဒ့ၣ် ဘၣ်ဃ့ဝံၤဝံၤလီၤ ဒီပုၢ်ဝဲၢ် တၢ်သၢဘိကနၣ်ဒီး ဒီပုၢ်ဝဲၢ်နီၤ တၢ်မ့ၢ်တဒိၣ်အါဘၣ်. ကနၣ်လီၤ ဒီပုၢ်ဝဲၢ်နီၤ ကျီန့ၢ်ဆိဒ်နီၤ ဒီပုၢ်ဝဲၢ်နီၤ. တၢ်တဘိဒီးဖးဒိၣ်တဖးထီလီၤ ဒီပုၢ်ဝဲၢ်နီၤ တဖုၣ်ဘၣ်အံၤ ဖုၣ်ဘၣ်နီၤ ဒီပုၢ်ဝဲၢ်နီၤ. ပထံၣ်ဒီးလူန့ၢ်တဘိယဲနီၤ ဒီပုၢ်ဝဲၢ်နီၤ လူန့ၢ်ပၢ် လူန့ၢ်အိၣ်ဒီးဒူၣ်နီၤ ဒီပုၢ်ဝဲၢ် ဖဲအံၤကကျီဆိဒ်နီၤ ဒီပုၢ်ဝဲၢ်နီၤ. ပတိၤလီၤသးလၢပတ့အီၣ်ခဲကိးယၤနီၤ ပတိၤလီၤဒီးသးလၢတ့အီၣ်ခဲကိးတဘျီဒီး တ့အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ ဖီဘၣ်တကိးအီၣ်ဝံၤဝံၤလီၤ အီၣ်အါဂၤဒီးအီၣ်တပၢၢ်ဒီပုၢ်ဝဲၢ် လၢလ့ခိၣ်န့ၣ် ဒီပုၢ်ဝဲၢ် တၢ်ဖီခိၣ်ကျါဒီးကဲလ့ခိၣ်မးနီၤ လၢတၢ်လ့ခိၣ်န့ၣ် ကဲ ဒီပုၢ်ဝဲၢ် ကကျီဆိဒ်နီၤ ဘျီပတိၤလီၤကသးလၢတၢ်ခီၣ်ထံးခဲကိးတပျၢ် ဘျီပတိၤလီၤဒီးသးလၢပတ့အီၣ်ခဲကိး. ကဲ ဒီပုၢ်ဝဲၢ် ဟဲက့ၤလီၤတုၤတၢ်ခီၣ်ထံးလံနီၤ ပညါ, လၢထံကျိပူၤလံနီၤ, ပှၤအိၣ်ခုအိၣ်ကဘၣ်တပျၢ်ဒံးဧါ ဒီပုၢ်ဝဲၢ်နီၤ, အဝဲပကကတိၤလိာ်သးဒီးလၢဟံၣ်ဒီးနီၤ, ပန့ၢ်ဃၢမ့ၢ်ကျိဒုဒီဒူၣ်နီၤ ဒီပုၢ်ဝဲၢ် တစးဘၣ်, တစးဒုးဘၣ်နီၤ, တဒုခံဒုသၢဒုလွံၢ်ဒုယဲၢ်ဒုဃုဒု, တအီၣ်ဂီၢ်ဒုန့ၢ်လံမး ဒီပုၢ်ဝဲၢ်နီၤ, ပတမၤအီၣ်အါအံၤဘၣ်မး, ပမၤအီၣ်အါပအီၣ်တလၢာ်ဘၣ်နီၤ, ပကမၤအီၣ်ဃုဒု, ပက့ၤဖီဒီးဒ့ကၢ်ဃ့နီၤ ဒီပုၢ်ဝဲၢ်နီၤ, က့ၤဖီဒီးဒ့ကၢ်ဃ့လၢဒီး အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ, ဃၢမ့ၢ်ဒုဒီးဒ့ကၢ်ဃ့ တနံၤညါဒုး ဘၣ်ဆိၣ်ဂ့ၤယဲ, ပတဲပကဖီဒ့ကၢ်ဃ့ဒီး ဃၢမ့ၢ်ဒု ဃၢမ့ၢ်ဒုဘျီ ဃၢမ့ၢ်ဒုအထီဘျီဒီး အကဲဒီး တခီညါမူခိၣ်စူၤလီၤဒီး ပန့ၢ်လ့အီၣ်ဘၣ်ဒ့ယဲနီၤ, လ့အီၣ်ဒ့ဒီးန့ၢ်အီၣ်အါယဲ ခီဒုယဲလ့ယဲယဲ ဒီပုၢ်ဝဲၢ်နီၤ, စးလၢဘုဟါလီၤ 7000 ဘျဲၣ် မူခိၣ်စူၤလီၤ ယလ့တုၤလၢဘုဝါဟီ 5000 6000 ယဲ ဒ့အါယဲ ခီဒ့ဒ့ဘီ 10 ဘျဲၣ်ယဲ, ဒီးဒ့ဖိပြံဖိပြီဒီး ပကအိၣ်ဒီး 3 ကံလိ 4 ကံလိ ဒီပုၢ်ဝဲၢ်နီၤ, က့ၤကၠီန့ၢ်ဖိခွါသၢဘ့ၣ်, ဒီးဒ့ဖိပြံဖိပြီတစဲးတမှဲး, ဒ့ဖိပြံဒီး ပဝံၤအီၣ်တလၢာ်ဘၣ်မး ဒီပုၢ်ဝဲၢ်နီၤ, ပကဝံၤအီၣ်တနီၤယါန့ၣ်န့ၣ်, ပဝံၤအီၣ်လၢာ်ဒီး ပအီၣ်တလၢာ်ဘၣ်တခီညါဒုး, အကဲ မ့မ့ၢ်လၢဒ့ဘီဟီဒီး ပကါအီၣ်ဘ့ၣ် 10 ဒီး, ဒီးဖိမိၢ်ဒီးဖိပၢ်သၢဂၤ မ့မ့ၢ်လၢဖိခွါဒီး က့ၤကၠီန့ၢ်သၢဘ့ၣ်, ကဲ ဒီပုၢ်ဝဲၢ်နီၤ ပတိၤလီၤကဒီးသးလၢဟံၣ်ဒီး ပတ့အီၣ်ဘၣ်တကိးတၢ်နီၤ. ကဲ ဒီပုၢ်ဝဲၢ်နီၤ အဝဲဒုးယမၤကါဒ့ဝံၤလံနီၤ ဒီပုၢ်ဝဲၢ်နီၤ, မ့ၢ်ကီးယလဲၤကျီဃၢမံၤဘိခါဒုးနီၤ, အဝဲကါဒၣ်မံၤလၢာ်လံ ဒီပုၢ်ဝဲၢ်နီၤ, ပကဖီဒီးဃၢမံၤဘိတနီၤဘျီ ပကချီဆံအီၣ်ဘ့ၣ်ခံဘ့ၣ်မးနီၤ, ဘျီဒီးအကဲမ့မ့ၢ်လၢဒ့ဖိပြံဒီး အဝဲချီဒၣ်မံၤလံနီၤ, တန့ၢ်ဒိးဘၣ်နီၤ မ့ၢ်ကီး, အဝဲဒၣ်လၢကါဒ့ဆၢကတီၢ်ခါဘျီဒုး, ဒီး မ့ၢ်ကီးဖဲလဲၤကျီဃၢမံၤဘိခါမးနီၤ, ခါခါဒုးပကတိၢ်ဘျဲးလီၤနီၤ, အဝဲချီထီၣ်ဒ့ခါဒုး ပတန့ၢ်ဒိးဘၣ်ဘၣ်နီၤ ဒီပုၢ်ဝဲၢ်နီၤ, ဒ့ဖိပြံဒီး ပတ့အီၣ်တနီၤလီၤ မ့ၢ်ယါလိမး, တ့အီၣ်တနီၤလဲၣ်, ကဲပတ့အီၣ်တလၢာ်ဘၣ်နီၤ ဒီပုၢ်ဝဲၢ်နီၤ, ဆိကမိၣ်ဒုးတခီညါဒီး ပမ့ၢ်တ့အီၣ်လၢကၠီဒီး အီၣ်တလၢာ်ဘၣ်မး ဒီပုၢ်ဝဲၢ်, ဒ့ဖိပြံနာ်က့ၤသ့ၣ်တမ့ၢ်စးယဲဘၣ်, ပန့ၢ်ဒ့ဖိပြံဒီး ပှဲၤဝဲကဘံၣ်တဘ့ၣ် ပှဲၤကၠိကၠိန့ၣ်လီၤ ဒီပုၢ်ဝဲၢ်နီၤ, မ့မ့ၢ်လၢ ဒ့ဘီဒီး ပန့ၢ် 13 ဘ့ၣ် က့ၤကၠီန့ၢ်ဖိခွါသၢဘ့ၣ်နီၤ, ဘျီဒီး မ့မ့ၢ်လၢဒ့ဖိပြံဒီး ပန့ၢ်ဒီးဒူၣ်, ပဖီဒ့ဘီအဘ့ၣ် 10 လီၤမး ဒီပုၢ်ဝဲၢ်နီၤ, အဘ့ၣ် 10 ဒီး ပဆိကမိၣ်ဒုးဒီး ဖိမိၢ်သၢဖိပၢ်သၢဂၤဒီး အီၣ်ဘျဲၣ်နီၤ, နဆိကမိၣ်အီၣ်ဘျဲၣ်အလိမး, ဘျဲၣ်နီၤ, ဒီးဃၢမံၤပျိပယါဒီး, ပှၤယလဲၤထံၣ်ဃၢမံၤဃါလဲၣ်န့ၣ် ယလဲၤကျီဂ့ၤဒီပုၢ်ဒီဝဲၢ်, ဃၢမံၤပျိ လီၢ်ခၢၣ်ဃၢမံၤဃါအိၣ်ဒီးဒူၣ်ဒီး, တကၠီဘၣ်တၢ်နီတမံၤဘၣ် ကျီတသ့ဒီး, လဲၤကျီဂ့ၤဒီပုၢ်ဝဲၢ်လၢမ့ၢ်ချံမ့ၢ်ဒၣ်တခီနီၤ, ပလဲၤကျီလၢဃၢမံၤပျိတခီ, ဃၢမံၤပျိဝဲလဲၤဃၢမံၤဃါ, ကဲ ပတိၢ်ဘျဲၣ်ဒ့ဘျဲၣ်လံ ဒီပုၢ်ဝဲၢ်နီၤ, ဘျဲၣ်ချ့မးဒ့န့ၣ်, တၢ်တၢ်ဘျဲၣ်, ဘျဲၣ်ချ့, အမံၤဘၣ်လံနီၤ, အမံၤလဲၣ် ဒီပုၢ်ဝဲၢ် အမံၤဒ်တၢ်တၢ်ဖိအီၤလီၤဝဲ, အတဲကဘၣ်ဖီထီၣ်ဃၢမံၤပျိနီၤလိမးနီၤ, ဖီထီၣ်ဃၢမံၤပျိန့ၣ် အဘဲချ့လဲၣ်, ဒီးဒ့ကၢ်ဃ့မံၤဘၣ်ယၤကဘျီချ့လီၤ ဒီပုၢ်ဝဲၢ်, ဝဲဒုး ဒ့ဝ့ၤဒုး ဝံၤဝံၤလီၤ ဒီပုၢ်ဝဲၢ်, အီၣ်ဘၣ်တကိးနၤတနံၤညါဒုး, ဒ့ဝ့ၤဒုးဆိကမိၣ်ဒုးတနံၤညါကးကးယဲလီၤမး, ဒ့ဝ့ၤကးကးဘျီဒုးအကဲ ဒ့ချီတိၢ်ဝဲဒီပုၢ်ဝဲၢ်နီၤ, ဒ့ချီတိၢ်, ဒ့ချီတိၢ်, ကဲ ပတိၢ်လီၤဒ့ဝ့ၤမံၤမံၤဘျီ ပကချီဆံအီၣ်ဒ့ဘီဆိနီၤ, မ့ၢ်ပကချီဆံအီၣ်ဝံၤမး ပကဖီထီၣ်က့ၤဒီးဃၢမံၤဘိနီၤ, ကန့ၣ်ယၤနီၤ, ဝံၤနီၤ, မ့မ့ၢ်လၢဃၢမံၤဘိဒီး ပကဖီတသိးတချါတစဲးမးနီၤ. ဆၢကတီၢ်ပချီဒ့ဘီန့ၣ် ပသွဲၣ်လီၤဃၢမံၤဘိနီၤ, မ့ၢ် ထံဆးလီၤဝဲန့ၣ်နီၤ, ဝံၤဝံၤလီၤဝဲ, ဝံၤဝံၤလီၤဒီပုၢ်ဝဲၢ်, ဒ့ချီတိၢ်နီၤ, ဒ့ချီတိၢ်ဝံၤမး, ဒ့ချီတိၢ် တနံၤညါပမၤအီၣ် အဝဲတၢ်အီၣ်တၢ်အီလၢဒ့လဲၣ်လဲၣ်လီၤဒီပုၢ်ဝဲၢ်နီၤ, ပန့ၢ်ဒ့အါယမးဒီပုၢ်ဝဲၢ်နီၤ, တနံၤညါဒ့ ဖိကဒါတၢ်နံၤညါဒ့ နအီၣ်ဒ့ဘီကးကးအံၤ ပပာ်ဆိကမိၣ်ဒ့ ဘျဲၣ်လံဒီပုၢ်ဝဲၢ်နီၤ, ခံတိၢ်ယဲဒီပုၢ်ဝဲၢ်နီၤ, ပဆၢတိၢ်ခံဖျၢၣ်ယဲ, ဒ့ဖိဝ့ၤနာ်က့, ဝဲဒၣ်ဒီးလီၤတ့ၢ်လီၤ တနံၤညါဒီးဝံၤဝံၤလီၤဒီပုၢ်ဝဲၢ် အီၣ်ဘၣ်တကိးနီၤ, နၢၤနၢၤလီၤလိမးနီၤ, ကဲဒီပုၢ်ဝဲၢ်နီၤ, ပတိၢ်ဘျဲၣ်လီၤဝံၤလံ ပကဖၢလီၤတၢ်နၢမူတစဲးဖိနီၤ, ပသၢဂီၤနီၤဒီပုၢ်ဝဲၢ်နီၤ, ပကမၤဒီးတၢ်နၢမူနၢသါတစဲးမး, နၢမူထီၣ်ဝဲတစဲးဖိ, ဝံၤဒိၣ်ထီၣ်ဒီးဝဲတစဲးဖိနီၤ. ဃၢမံၤဘျိ ပှၤလီၢ်ကျီတပှၢ်ယဲဒၣ်, အိၣ်ဒၣ်, ကဲဒီပုၢ်ဝဲၢ်နီၤ ပကမၤဒီး ကျိပိလၢ်တစဲးနီၤ, နၢမူလီၤဝဲ. ကဲဒီပုၢ်ဝဲၢ်နီၤ ပမၤတၢ်နၢမူဝဲပသၢဂီၤဒီး အဝဲဒၣ် ကျိပိလၢ်ခံမံၤအိၣ်လီၤမးနီၤ, ဒီးကယီသံသိၣ်နီၤ ဒီပုၢ်ဝဲၢ် ဝံၤဝံၤလီၤဝဲ, ပှၤကျိပိလၢ်နၢမူခါညါ ဒီပုၢ်ဝဲၢ်, နၢမူစွဲဒီး ကျိပိလၢ်နၢမူတ့ၢ်ဒီး ဘၣ်ဖၢလီၤက့ၤ အံသၣ်တစဲး တၢ်ဖီဆၢတစဲးနီၤ ဒီပုၢ်ဝဲၢ်နီၤ, ကန့ၣ်လီၤမး ဒီးမိၢ်ဂ့ၤကမူၣ်. ဝံၤဝံၤဒီးဝဲ ဒီပုၢ်ဝဲၢ်ဧၢ, အီၣ်ဘၣ်တကိးနီၤ, ဒ့ချီတိၢ်နီၤ ဒီပုၢ်ဝဲၢ်နီၤ ဒ့ဖိပြံချီတိၢ်, မိၢ်ဂ့ၢ်ကမူၣ်နီၤ ဒီပုၢ်ဝဲၢ်နီၤ ဝဲန့ၣ်, ဖၠါဃီဃီလီၤ တၢ်ဖီဆၢဝံၤလံမးနီၤ မိၢ်ဂ့ၢ်ကမူၣ်လီၤ. နၢနၢလီၤနီၤ, အီဝံၣ်လၢဟဲလီၤယၤ, မၤသိယၤ, မၤသိစဲး, အဝံၣ်ဒိၣ်ထီၣ်ဝဲတစဲးမး, အသိထီၣ်စဲး, အသိထီၣ်စဲး, ဘၣ်, စဲးဖိလဲၣ်, အီလီၤအီလီၤမးနီၤ, ဒီပုၢ်ဝဲၢ်အံၤ, ဒ့ချီဝ့ၤဒ့ချီတိၢ်နီၤ ဒီပုၢ်ဝဲၢ်နီၤ, ဝံၣ်မးအံၤ, ဝံၣ်လီၤတံၢ်နီၤ လူမးနီၤ, မံလဲၣ်, ချီတမီၢ်ကီးလံဒီး, ယဟးဝဲ, ဝဲဘၣ်တကိးနီၤ, အီတဖုတဝဲဒၣ်အါဂၤဒီးဝံၣ်ဒိၣ်နီၤ လူမးနီၤ, လီၤတံၢ်လံနီၤ, မံလံနီၤ ပဒ့ချီတိၢ်ဒီး, ပကချီထီၣ်က့ၤလၢတၢ်အိၣ်ဖှိၣ်ထံကဒီး ဒီပုၢ်ဝဲၢ်, ကဲ ပဒီပုၢ်ဝဲၢ်နီၤ ပကချီထံထီၣ်ဒ့လီၤနီၤ, ဝဲဒီးပချီထီၣ်ထံချီလံနီၤ, ပကမၤလီၤဒီးတၢ်နၢမူတစဲးမး ပကမၤလီၤတၢ်နၢမူပျၢ်ဃီလီၤနီၤ, တကျၢၤတ့ၢ်နီၤ ဒီပုၢ်ဝဲၢ်နီၤ, မၤလီၤတကျၢၤတ့ၢ်တစဲးဖိ, တၢ်အိၣ်ဖှိၣ်ထံပအီၣ်ဝံၣ်ဝံၣ်လီၤ ဒီပုၢ်ဝဲၢ် တကျၢၤတ့ၢ်ဘျီဒီး ပကမၤကျိဖိလၢတစဲးမး မၤလၢနၢမူလီၤနီၤ မ့ၢ်နီၤ, ကျိဖိလၢဝဲနၢမူတပှၢ်လီၤ ဒီပုၢ်ဝဲၢ်, ကမၤဒ့ၣ်ဘီပှဲၤဘ့ၣ်လဲၣ် တၢ်ချီခိၣ်လီၤဒီး, ပှဲၤဘ့ၣ်ကဲလဲၣ်, ပှဲၤဘ့ၣ်ကမၤဒၣ်ဒိၣ်တဘ့ၣ်နီၤ, မိၢ်ဒံၣ်န့ၣ် မိၢ်ဒံၣ်ကးတကၢၢ်န့ၣ်, အမိၢ်လွံၢ်ဘ့ၣ်န့ၣ် ဒံၣ်လွံၢ်ဘ့ၣ်လၢာ်လဲၣ်, ဒီပုၢ်ဝဲၢ်နီၤ, ပကချီဆံၣ်အီၣ်သၢဘ့ၣ်နီၤ, ဝဲခါပကဖီဒီး အဝဲ ဃၢမံၤဘျိနီၤ, ပချီဆံၣ်ထီၣ်နီၤ ဒီပုၢ်ဝဲၢ် အီၣ်ဘၣ်တကိးနီၤ ဝဲဒၣ်ဝံၣ်ဝံၣ်လီၤ, တနံၤညါဒၣ် အီၣ်ဒ့ၣ်ကးကးလီၤနီၤ လိၣ်မးနီၤ, ကးကးဘၣ်နီၤ, အီၣ်ဒ့ၣ်လၢခံဒံးနီၤ ကးတဝီဂီၢ်လီၤနီၤ, ကးတဝီဂီၢ်န့ၣ်, သးပှၢ်တဲဒၣ်တမ့ၢ်တဲလၢနအီၣ်ဘျဲၣ်န့ၣ်, တဲလၢကးကးန့ၣ်ကဲမး မ့ၢ်တဲလၢအီၣ်ဘျဲၣ်န့ၣ် လၢခံန့ၣ်ကၢတဘၣ်ဘၣ်ယၤ ကဲဒီပုၢ်ဝဲၢ် ပချီထီၣ်လံနီၤ, ချီဆံၣ်ထီၣ်သၢဘ့ၣ် သၢဘ့ၣ်သ့ၣ် ပှဲၤလိာ်ဒီးလိၣ်မး, ပှဲၤပၢၤဖိဖျၢၣ်ယဲလီၤ ဒ့ၣ်ဘီသၢဘ့ၣ် ဒ့ၣ်ဘီတကျးတမ့ၢ်ဆံးဆံးယဲဒီပုၢ်ဝဲၢ် ဖးဒိၣ်လဲၣ်လဲၣ်နီၤ, ဘျီဒီးပချီထီၣ် ဘျီဒီးပကဖၢလီၤတၢ် ထံၣ်ဃီဃီလီၤနီၤ, တၢ်ဖၢလီၤအံသၣ်လီၤဒီပုၢ်ဝဲၢ်နီၤ, ပဖၢလီၤအံသၣ် ပဖၢလီၤဒီးတၢ်ဖီဆၢ ပဖီလီၤကျိပိလၢဒီး တကျၢၤတံၢ်ဝံၤလံနီၤ, လါလံဒီပုၢ်ဝဲၢ်, ဘၣ်ဖၢဆံၣ်ကလါလံ, ဘၣ်ဖၢလီၤက့ၤကယီလီၤ တနီၣ်ဖၢလီၤဘၣ်ကယီဘၣ်မုၢ်ကီးနီၤ, ကဲဒီပုၢ်ဝဲၢ်ဖၢလီၤကယီလီၤနီၤ, ဝဲဒၣ်အီၣ်ဘၣ်တကိးနီၤဒီပုၢ်ဝဲၢ်နီၤ, ဝဲဒၣ်ဒ့ၣ်ချီဆံၣ်နီၤ, ဒ့ၣ်ချီဆံၣ်ပကဖၢလီၤဒီးသၣ်မီၤကလံၤလၢ်မးဒီပုၢ်ဝဲၢ်နီၤ, ပှဲၤပှဲၤအါလိၣ်မး, ဘၣ်နီၤ, ဆံးဆံးဘဲဘဲနီၤ, ဆံးဘဲဆံးဘဲဝံၣ်မး, ပှၤဒီပုၢ်ဝဲၢ် အီၣ်ဘၣ်တကိးနီၤဝဲ ဒ့ၣ်ဘီချီဆံၣ်နီၤဒီပုၢ်ဝဲၢ်, ဒ့ၣ်ဘီညါလဲၤလဲၤဒီပုၢ်ဝဲၢ်နီၤ, မၤဒီးကျိပိလၢ်မးနီၤ, ညါလဲၤလဲၤလီၤဒီပုၢ်ဝဲၢ်, မိၢ်ဒံၣ်ပျၢ်ဒံးဧါနီၤ, ဝံၣ်မးဒီပုၢ်ဝဲၢ် အီၣ်ဘၣ်တကိးနီၤ, ကးဘူးကမံလံဒီး ဒီဒူၣ်လီၤဒီပုၢ်ဝဲၢ်နီၤ, သၢဘ့ၣ်န့ၣ်သ့ၣ်ညါနၢၤနၢၤလီၤဒီပုၢ်ဝဲၢ်, နီၢ်ဒိၣ်ယဲနီၤ, နီၢ်ဒိၣ်ယဲ ဝံၣ်ဝံၣ်လီၤမ့ၢ်, လီၤတံၢ်ဒီပုၢ်ဝဲၢ်ဝဲ ထံဆၢဒီးဆၢလီၤတံၢ်လီၤ, ဒ့ၣ်ဖိဝ့ၤအီၤဒီး ဟဲဟဲဝံၣ်ဝံၣ်, ဒ့ၣ်ဘီချီဆံၣ်အီၤဒီး ဆၢဆၢဝံၣ်ဝံၣ်, အိၣ်တ့ၢ်က့ၤလၢဖီဒီးဃၢမံၤပျိခါလီၤ, တၢ်ဆၢကတီၢ်ပချီဆံၣ်ထီၣ်ဒီး ပက ဖ့ဒီးကလါတကၠိမး, ဘျီဒီးပကသွဲၣ်ဒီးပဃၢမံၤဘိနီၤဒီပုၢ်ဝဲၢ်နီၤ, ကသွဲၣ်လီၤပဃၢမံၤဘိလီၤ, ကဲဒီပုၢ်ဝဲၢ်နီၤ, ပဃၢမံၤဘိနီၤ တနံၤညါအံၤဒီး ပပှဲၤအံၤလီၤနီၤ ဒီပုၢ်ဝဲၢ်နီၤ, ပပှဲၤအံၤဒ်ဖးအါလီၤနီၤ လိၣ်မးနီၤ, ကသွဲၣ်ပြံလီၤတစဲးနီၤ, ပကသွဲၣ်ပြံလီၤတစဲး ဒီးဖီအီၣ်ဝံၣ်ဝံၣ်လီၤ လိၣ်မးနီၤ, ဝံၣ်တံၢ်ဒီပုၢ်ဝဲၢ်, အီၣ်မဟါတကပၤဒီး ဆီညါသ့ၣ်အီၣ်ဝံၣ်တပှၢ်နီၤ လိၣ်မးနီၤ, ဘၣ်ယပဖီလၢညါတခီဒီးမနုၤလဲၣ် လိၣ်မး, ကုၢ်နီၤ, အီၣ်ဝံၣ်တပှၢ်နီၤ, ပှၤနဖီလဲၤကိးမံၤဒီးဒီပုၢ်ဝဲၢ်, ကုၢ်အီၤဒီးလဲၤ, ဆီညါအီၤဒီးလဲၤ, ဒ့ၣ်ဃ့ဒီးတၢ်နၢဃိဒီး တၢ်နၢဆံဒီးတၢ်နၢဃိဒီးဝံၣ်ဝံၣ်လီၤဝဲ, အလဲၤမး, အကဲဒ်သိး ဒ့ၣ်န့ၣ် ကဲတၢ်နၢဆံလီၤ နကၢ်ဃ့အဘျီနဃိကဒါစဲး, နဖီလဲၤပှၢ်လီၤအံၤ, ပသးဝါဖီဒၣ်လၢညါန့ၣ် ဒီပုၢ်ဝဲၢ်, ဒ့ၣ်ဖံးနါဒ့ၣ်ကးအူကၢ်ဃ့န့ၣ်, လဲၤအီၣ်ဃိဝဲပှၤဝဲခံန့ၣ်, အီၣ်ဝံၣ်တပှၢ်, နီၢ်သးခါန့ၣ်, ကစၢ်ဃုအီၣ်ဒ့ၣ်တသ့ဒံးဒီး, ခါဒံးကစၢ်ဃုအီၣ်ဒ့ၣ်သ့လံ ဒီပုၢ်ဝဲၢ်နီၤ, ဒ့ၣ်မ့ၢ်လီၤခါဒံး, တၢ်လၢညါခါတၢ်မံတၢ်ဖီတအိၣ်ယဲၢ်ဘၣ် ပမၤလၢအိၣ်ဆီဒၢဒီး ကဲ ဒီပုၢ်ဝဲၢ် ပသွဲၣ်လီၤဝံၤဘျီဒီး ပဖီဘၣ်တကိးဒီးနီၤ, ပဖီဒီးဒ့ၣ်, အီၣ်ဝံၣ်ဝံၣ်လီၤဝဲဒ့ၣ်ဘီတခီညါ, ခီညါဒီးပန့ၢ်ဒ့ၣ်ဘီတဘျုးဘ့ၣ်ယဲၢ်လီၤ ဒီပုၢ်ဝဲၢ်, ဆိကမိၣ်ဒီးအီၣ်ဘျဲၣ်နီၤ ဘ့ၣ် 10 ဒီးနီၤ လိၣ်မးနီၤ, ဒ့ၣ်ဘီဘ့ၣ် 10 လၢ ဒ့ၣ်ဘီတမ့ၢ်ပကံနံၣ်ယဲၢ်ဒီး, အဆံးတနီၤမး, ဆံးတနီၤဒိၣ်တနီၤ ဒီပုၢ်ဝဲၢ်နီၤ, ကဲ ပသွဲၣ်လီၤဆိမုၢ်လီၤဒီး ပတ့ထီၣ်ဘၣ်တကိးဒီးဟီၣ်ဒီပုၢ်ဝဲၢ်နီၤ. ကဲ ဒီပုၢ်ဝဲၢ်နီၤ ပတၢ်ချီဆံၣ်မံလံနီၤ, ပတၢ်ချီဆံၣ်ထံဒုးမံလံ, ထံဆၢတပှၢ်လီၤ ဒီပုၢ်ဝဲၢ်ဝဲဒုး, ဒ့ၣ်ဘီနၢၤနၢၤတနံၤညါ ဒီပုၢ်ဝဲၢ်နီၤ, သၢဘ့ၣ်န့ၣ်, ဒ့ၣ်ဘီချီဆံၣ်နီၤ. ကဲ ပဒီပုၢ်ဝဲၢ် ပကဖီထီၣ်ပဒ့ၣ်ဘီလီၤနီၤ, ဖိဒါ, ဒ့ၣ်ဘီလဲၤလဲၤလီၤ ပပၢ်ကဖီထီၣ်လီၤနီၤ ဖိဒါနီၤ, အီၣ်ဘၣ်လီၤတၢ်ဖိလီၤ ဖိဒါနီၤ. ဒီပုၢ်ဝဲၢ် ဒ့ၣ်ဘီလဲၤလဲၤလီၤ ပကမၤဘျဲးလီၤတစဲးမးနီၤ. ဒ့ၣ်ဘီနၢၤနၢၤလီၤတနံၤညါ ဒီပုၢ်ဝဲၢ်, အီၣ်ဝံၣ်ဝံၣ်လီၤ အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ, ဝဲဒၣ်နီၤလၢမနီၤ, အီၣ်တပုၢ်တဝဲၢ်ဒီးဝံၣ်တံၢ်နီၤ. လံၤအီၣ်မုာ်မး ဒီပုၢ်ဝဲၢ်, လံၤအီၣ်မုာ်နၤလံ မးတဘျဲးဒံးဘၣ် မုာ်ဝါဆိ, လံၤအီၣ်မးတဘျဲးဒံးဘၣ် တၢ်ဒ့ၣ်လီၤမုာ်နီၢ်က့ ဒိၣ်ဒိၣ်ဆံးဆံး, အဝဲဒၣ်ကိးခီကိးခီဝဲလံၤလံၤအီၣ်ဒ့ၣ်တလီၤမုာ်နီၢ် ဒီပုၢ်ဝဲၢ်နီၤ, ခီညါဒုး လီၤမုာ်နီၢ်က့ လီၤဖီၣ်မုာ်ကတၢၢ်, န့ၣ်က့ဒ့ၣ်ဘီအါဘ့ၣ်က့က့, ဘ့ၣ် 10 ဘျဲၣ်နီၤ, ဝဲဒီး 2 ကံလိ ဘ့ၣ် 10 ဘျဲၣ်ဒုး, ကိးကမီၣ်န့ၣ် ဒီပုၢ်ဝဲၢ်, လၢကၢ်ဃ့ဝံၤဘျီဒုး 2 ကံလိတအိၣ်လၢၤဘၣ်. ကဲ ဒီပုၢ်ဝဲၢ်နီၤ, ဒ့ၣ်ဘီကၢ်ဃ့နီၤ ပကဖီအီၣ်ဒီးဃၢမံၤပျိနီၤ နနၢလီၤဒုးမိၢ်, ထံပှဲၤန့ၣ်ဆိ, ဘျီဒုးန့ၣ် ပကမၤလီၤတၢ်နၢမူနၢသး, ပကမၤလီၤတၢ်နၢမူနၢသးဆိနီၤ, မၤလီၤပသၢဂီၤလီၤ ဒီပုၢ်ဝဲၢ်နီၤ, မၤလီၤဒီးတၢ်နၢမူနၢသး ပသၢဂီၤဆိ, ကမၤဒီးပသၢဂီၤပသၢဝါမုၢ်နီၢ်လီၤတခီညါ ဒီပုၢ်ဝဲၢ် ပကမၤအီၣ်လၢဝံၣ်ဝံၣ်လီၤ, အီၣ်ဝံၣ်ဝံၣ်လီၤနီၤ ဒုးမိၢ်နီၤ, ပသၢဂီၤပသၢဝါမုၢ်နီၢ်လီၤ ဒီပုၢ်ဝဲၢ်, ကမၤလီၤဒီး အဝဲဒၣ်သၣ်မီၤကျ့ၤလၢ်မးနီၤ. လီၤဘဲထီၣ်လံက့ ဖဲညါဒုးမိၢ်, ဒီပုၢ်ဝဲၢ် ဖဲညါဒုးလီၤဘဲထီၣ်လံနီၤ, လဲၤလ့ဒ့ၣ်ဒီးနၤယဲဘျီဒီး, ခါခါ ပဟဲက့ၤ မုၢ်ဂီၤဟဲက့ၤမံဘၣ်ပျၢ်ဖိယဲမုၢ်, ဘျီလဲၤထီၣ်ကျီဒီးဃၢမံၤပျိပျၢ်ဒီး, ထီၣ်ကျီဃၢမံၤပျိလၢလ့ခီၣ်ထံး, ထံၣ်ဃၢမံၤဃါလဲၤလဲၤလၢမိၢ်, ဘျီပကဖၢလီၤဒီးတၢ်ဆံၣ်တၢ်အူလီၤ ဒီပုၢ်ဝဲၢ်နီၤ, ပကဖၢလီၤဒီးတၢ်ဆံၣ်နီၤ, တၢ်ဆံၣ်တဘၣ်ကဘၣ်မၤအါထီၣ်ခဲကိးစဲးဒံး, အဝါဘၣ်, တၢ်ပာ်တၢ်ဒုးတၢ်ပျိနီၤ, ပကမၤဃုတပျၢ်ဃီဃီလီၤအံၤ, ဒီပုၢ်ဝဲၢ်နီၤ, ပကမၤဃုတပျၢ်ဃီလီၤ. ပကမၤလီၤဆိပှဲၤပှဲၤန့ၣ် ဘျီပကဖၢလီၤ, အံသၣ်တၢ်ဖီဆၢဆိ, အံသၣ်ဆိနီၤ, မၤလီၤတၢ်ဖီဆၢလီၤ ဒီပုၢ်ဝဲၢ်နီၤ. ပမၤတသိ ဒီပုၢ်ဝဲၢ်တခါဒုး, ပမၤတသိလီၤ, အါတစဲးမး ပမၤသိ, ဒီးပကမၤဒီးမိၢ်ဂ့ၤသၣ်တိၢ်ခံတိၢ်ယၤဒိၣ်မး, မိၢ်ဂ့ၤသၣ်တိၢ်ခံတိၢ်နီၤ, မၤအတိၢ်ဖိဒါအီၣ်ဘူၣ်ဘၣ်, မ့ၢ်မိၢ်ဂ့ၤသၣ်သၢဖျၢၣ်လွံၢ်ဖျၢၣ်မး, အဝဲမၤသးအဝဲ, ကလဲၤဝဲသးဝါတဲဝဲ, ဆၢပှၢ်ထီၣ်ဝဲတစဲး မၤတိၢ်ဝဲဒၣ်ဘူၣ်ဘၣ်. ဝံၣ်ဝံၣ်ဒီးဝဲနီၤ ဒိၣ်မးနီၤ, ကဲ ပကဖၢလီၤလၢဝံၤပတၢ်လီၤ ဒီပုၢ်ဝဲၢ်နီၤ. ဃၢမံၤပျိ ဃၢမံၤပျိ ဒီပုၢ်ဝဲၢ်, အီၣ်ဘၣ်တကိးနီၤ, ဝံၣ်ဝံၣ်ဒီးဝဲ ဒီပုၢ်ဝဲၢ်, လီၤဘဲဘျီအိၣ်က့ၤဖဲဘၣ်လဲၣ်, ခီဒုးတဘျုးဒုးယဲနီၤ, ဃုအီၣ်တဘၣ်ယဲဘၣ် ဒီပုၢ်ဝဲၢ် ကဲတၢ်တီၤညါဝဲဒၣ်, အထီၣ်သီဒံးကဲကဘၣ်ဃုအီၣ်ဝဲအါယဲ, ပအီၣ်ဝံၣ်ဒ်သိးပအီၣ်ဝံၣ်ကဲလီၤ, ပယီၤတစဲးနီၤ ဒိၣ်မးနီၤ. ဝံၣ်လီၤဝဲဒုးမ့ၢ်မံဘျီ ဒီပုၢ်ဝဲၢ်, ဝံၣ်လီၤတ့ၢ် ဒီပုၢ်ဝဲၢ် အီၣ်ဘၣ်တကိး, ကဲ ပကဒိးဟီၣ်လီၤပျၢ်ဖိဒီး မ့ၣ်အူကဲၤဟီၣ်ဘၣ်တၢ်အိၣ်လီၤ ဒီပုၢ်ဝဲၢ်နီၤ, အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ, အီၣ်ဂၤဒီးဝံၣ်ဒိၣ်ဒိၣ်လီၤ ဒီပုၢ်ဝဲၢ်, ကဲ ခိးကွၢ်ပျၢ်ဖိဒီးကလါဟီလီၤနီၤ, မံလံနီၤ မံလံ ဒီပုၢ်ဝဲၢ် ဖဲညါဒုး, အီၣ်ဘၣ်တကိးလီၤ ဒီပုၢ်ဝဲၢ်နီၤ, ဝဲဒုးလီၤတ့ၢ်လံ, ဝံၣ်ဝံၣ်ဆၢဆၢလီၤ ဒီပုၢ်ဝဲၢ် တနံၤညါဒုး ဃၢမံၤပျိ, ဒီးဒ့ၣ်ဘီနီၤ, လီၤတ့ၢ်ယၤလိမးနီၤ, ဝဲ, ဒီပုၢ်ဝဲၢ် အီၣ်ဘၣ်တကိးနီၤ, ဝဲဒုးနီၤ လိမး, တဲလဲၤတက့ၢ်ဝဲဒုး, ဆၢတၢ်ဖးညါန့ၣ်, ဆၢလီၤတ့ၢ်, လီၤတ့ၢ်, ဝဲဒၣ်ဝဲသးဝဲက့ၤနီၤ ကဘၣ်ဧၢ, သးဝဲဒၣ်, လၢဆီခိၣ်, ညါဖိဒၣ်လၢလၢဆီခိၣ်လဲၣ်, မ့ၢ် ကျီနၢ်ဖိသွံဒီးကဲးနီၤ, ကဲ ပကဘျၢခီလီၤပဒ့ၣ်ဟီဒီပုၢ်ဝဲၢ်နီၤ, ပအီၣ်ဘၣ်တကိးဟီဒီပုၢ်ဝဲၢ်လီၤဘဲလံဖဲညါဒုး, ကဲဒီပုၢ်ဝဲၢ် ပဖိပုၢ်ဒီးဘဲလံနီၤ, ပအီၣ်ဘၣ်တကိးဟီဒီပုၢ်ဝဲၢ်ဖဲညါဒုး တၢ်အီၣ်တၢ်အီမံလၢာ်လံနီၤ, အီၣ်ဘၣ်တကိးနီၤ, ကဲဒီပုၢ်ဝဲၢ် တနံၤညါဒုး ပအီၣ်မ့ၤဒီး ဒ့ၣ်နီၤ, အီၣ်ဘၣ်တကိးမ့ၤနီၤဒီပုၢ်ဝဲၢ်နီၤ, ဒ့ၣ်လဲၤလဲၤလီၤနီၤ အံၤဒီပုၢ်ဝဲၢ်နီၤ, ခါဒုးဒ့ၣ်ချီဒီး အဝဲဒၣ်ဃၢမံၤဘိနီၤ, ဒ့ၣ်ဖီမး ဒ့ၣ်ဖီဟဲတမ့ၢ်ယဘၣ်နီၤ, ပဖီတသိတကဲးတမှဲး ခံခွးမးဒီပုၢ်ဝဲၢ်နီၤ, ခံခွးပှဲၤပှဲၤလီၤဝဲ, ဒီးဒုးလၢခါဒုးဒ့ၣ်ချီဆံၣ်နီၤဒီပုၢ်ဝဲၢ်နီၤ, ဒ့ၣ်ချီဆံၣ်နီၤ, ဒ့ၣ်ဘီချီဆံၣ်, ဒ့ၣ်ဘီကါဃ့ချီဆံၣ် လၢခါဒုး ဒ့ၣ်ဖိပြံတိဝ့ၤနီၤ, ဒ့ၣ်ဖိပြံချီတိဘျီဒီး ဖိသွံဒီး ဒီးပဝါသၣ်ဖျၢၣ်ခံဖျၢၣ် လၢဒုး နမ့ၢ်လၢ ပဒ့ၣ်ဘီကါဃ့လၢပဖီဒီး ဃၢမံၤဖျိဒုး ခံကျိးပှဲၤပှဲၤဒီပုၢ်ဝဲၢ်နီၤ, မ့မ့ၢ်လၢဒ့ၣ်ဘီချီဆံၣ်အီၤဒုး ဒ့ၣ်ဘီကါဃ့ချီဆံၣ်အီၤဒုး တကျိးပှဲၤပှဲၤ, မ့မ့ၢ်ဒီးလၢပဒ့ၣ်ဖိဝ့ၤအီၤဒုး ကျိးပှဲၤပှဲၤယဲလီၤဒီပုၢ်ဝဲၢ်နီၤ, ကဲပတဲအါဘၣ်နီၤ ဖိသွံတဲဖိသွံဒီး ပအီၣ်ဘၣ်တကိးနီၤဒီပုၢ်ဝဲၢ်နီၤ, ဖဲမဟါပလဲၤဒိ ပလဲၤလ့ဒုး ပတန့ၢ်ဒိဘၣ်ဒီပုၢ်ဝဲၢ်အါဘၣ်နီၤ, ဒိတစဲးဖိလီၤ, ကဲလီၤကထုးလီၤဘၣ်ဒံးအါမး ဝံသးစူၤလီၤဒီပုၢ်ဝဲၢ်နီၤ, အီၣ်ဘၣ်တကိးနီၤ ပတတဲအါလၢၤဘၣ်ဒီပုၢ်ဝဲၢ် အိၣ်ယံၤအိၣ်ဘူး, ကဲပယါအီၤဒီပုၢ်ဝဲၢ် အီၣ်ဘၣ်တကိး ကွၢ်နအီၣ်ဝံၣ်ခးဘျၢဘၣ်တဲ မ့ၢ်နဟ လီၤလူ ဒ့ၣ်ဘီလဲၤလဲၤနီၤဘၣ်တဲတၢ်နံၤဧါ, ဖဲမုၢ်နၤဒ့ၣ်လီၤအါယဲဒီပုၢ်ဝဲၢ်, လဲၤလ့မုာ်မး, လဲၤသးမုၢ်ဟါလီၤ 9 နၣ်ရံၣ်ဘျဲၣ်, ဟဲက့ၤမုၢ်ဘၣ် 9 နၣ်ရံၣ် အထံဆၢတပှၢ်ယဲလီၤဒီပုၢ်ဝဲၢ်, မ့မ့ၢ်လၢဖီဒီးဃၢမံၤဖျိခါ, ချီဆံၣ်အီၣ်ခါသ့ၣ်ထံဆၢတပှၢ်ယဲလီၤဒီပုၢ်ဝဲၢ်, ဝံၣ်ကိးလိၣ်ဒဲးလီၤအံၤ အီၣ်ဘၣ်တကိးနီၤဒီပုၢ်ဝဲၢ်နီၤ, ဝံၣ်ဝံၣ်လီၤဖဲဒုး အီၣ်ဘၣ်ကလၢာ်နီၤကဘၣ်, ယတဘၣ်ဘၣ်, ဝံၣ်ဝံၣ်လီၤဃၢမံၤဖျိ ယတဘၣ်ဘၣ် ဝံၣ်စၢ်ကလၢာ်ကျိးဒီပုၢ်ဝဲၢ်, ဝဲဒၣ်နဆိကမိၣ်ကလၢာ်, ဖိမ့ၢ်နီၢ်မိၢ်မ့ၢ်စးဒၣ်နီၢ်ကလၢာ်ဆိကမိၣ်, လၢ, မ့မ့ၢ်က ဒ့ၣ်ဖိပြံချီတိၢ်နီၤဒီပုၢ်ဝဲၢ်နီၤ, ဝံၣ်မးဝဲဒၣ်, ခီညါပန့ၢ်ဒ့ၣ်ဖိပြံနၢၤနၢၤကဲလီၤဒီပုၢ်ဝဲၢ် ဒ့ၣ်ဘီနၢၤနၢၤလီၤ. ဝံၣ်တပှၢ်ဒီပုၢ်ဝဲၢ်, ဝံၣ်ကိးမီၤ ပှၤ ဃၢမံၤပျိဒီပုၢ်ဝဲၢ်, ဝံၣ်တပှၢ်ကဲလီၤဒီပုၢ်ဝဲၢ်, ဒီးဒ့ၣ်ဘီကါဃ့ထံဆၢတပှၢ်နီၤလိၣ်မးနီၤ, ဒ့ၣ်ဘီခိၣ်သၣ်ဒီပုၢ်ဝဲၢ်. ပှၤ ဝံၣ်တပှၢ် ဃၢမံၤပျိဆၢတပှၢ်, ဒ့ၣ်ဝံၤအဖိဒၣ်, နီၢ်မ့ၢ်ဝံၣ်နပၢ်တဃၢဝဲန့ၣ်ဒီးလီၤဖိဒၣ်, မူခိၣ်မ့ၢ်စူၤန့ၣ်, အကလီၤဒံးတဝီဒံးဒ့ၣ်န့ၣ်, ကလီၤက့ၤတဝီလီၤဘၣ်ဒီး, ဒီးပဝဲအီၣ်ဘၣ်တကိးနီၤဝဲ, အကလီၤမုၢ်နီၢ်ဒံးတဝီဒံး, လီၤတဝီလီၤဘၣ်, လီၤက့ၤတဝီလီၤဘၣ်ဒီး မ့ၢ်လီၤမုၢ်နီၢ်န့ၣ် ကလီၤမုၢ်နီၢ်က့ၤတဝီဒီး, ဝံၣ်မးဒီပုၢ်ဒီဝဲၢ်, အီၣ်ဘၣ်တကိးတပှၢ်, ဆၢတပှၢ်ဒီပုၢ်ဝဲၢ်, အပျိကလဲၤနဖီလဲၤတပှၢ်, ငဲမး, ပှၤလဲၤဒ့ကးက့ၤနမူတံၢ်နီၤလိၣ်မးနီၤ, ဝံၣ်တပှၢ်ဆၢတပှၢ်ဒီပုၢ်ဝဲၢ်, ဖိဒၣ်ပပာ်ဟဲဒ်က့ဒုး အီၣ်ဘၣ်တကိး ပာ်န့ၣ်ပပာ်, အခီညါသးအီၣ်စ့ဘၣ်ပာ်န့ၣ်နီၢ်ပာ်နီၤ. ဝံၣ်ကိးမီၤဒီပုၢ်ဝဲၢ်, ဒ့ၣ်ဖိတိဝံၣ်မး, ဝံၣ်လီၤတံၢ်လီၤမး. အီၣ်ဘၣ်တကိးနီၤ ဒီပုၢ်ဝဲၢ်, ဝံၣ်မး, ဆၢတပှၢ်, တဂီၤညါ ပာ်န့ၣ်ပာ်ပာ်, ဒ့ဖိချီဝံၤတိၢ်ဒီပုၢ်ဝဲၢ်ဝံၣ်တပှၢ်က့လီၤ. ဝံၣ်မးဒီပုၢ်ဝဲၢ်, ဝံၣ်လီၤ, ဆၢမး, ဆၢတပှၢ် ဆၢကွံ ဝံၣ်ကိးမီၤ, ဖီမနီၤ, ဒ်က့ဒုး, ဘၣ်တဲအီၣ်န့ၣ်မ့မ့ၢ်မ့ၢ်ဒိၣ်, တဲညီဖိသၣ်န့ၣ် ဘၣ်အီၣ်မ့မ့ၢ်မ့ၢ်ဒိၣ် ဘၣ်အီၣ်တၢ်ညၣ်တစဲးတစဲးနီၤ ဘၣ်တဲနီၤ, လၢဘၣ်သးပှၢ်န့ၣ် ဘၣ်အီၣ်တၢ်ညၣ်ဒိၣ်ဒိၣ်လီၤ, ကိာ်ပူၤတဝံၣ်လၢၤဘၣ်ဒံးဧါဘၣ်တဲ ဒ်ခိၣ်သၣ်နီၤ ဒီပုၢ်ဝဲၢ်နီၤ, ဒ်က့ဒုးလၢဘျုးပာ်လဲၣ်နီၤ ကပၤ, လၢဘျုးပာ်ဝဲ, အက့ဒုးန့ၣ်နီၤ. ပှၤ, ဆၢတပှၢ်ဒီပုၢ်ဝဲၢ်, ဆၢမး, ခိၣ်သၣ်ဒီပုၢ်ဝဲၢ်နီၤ ဝံၣ်မး, ဝံၣ်လီၤ, သ့ၣ်တိၢ်သ့ၣ်ဘဲမးနီၤ ဒီပုၢ်ဝဲၢ်, မၤမုာ်ကျီတီၤ, လၢဟီလံ, မ့မ့ၢ်မနုၤနီၤ ပာ်တဲနီၤ, အီၣ်ဝံၣ်အဃိဒၣ် ဒီးဆိကမိၣ်ဒီး, ဒ်က့ဒုး, အဘ့ၣ် 10 ဒုး, က့ဒုး 20 ဒုးနီၤ, ဒ်က့ဒုး 20 ဒုးနီၤ ဘျဲယၤဒီး, တၢ်ဒိးဘၣ်, ဝံၣ်မး, ဆၢကွဲဘၣ်, ဆၢမုၢ်ဆၢနီၢ်လီၤဘၣ်န့ၣ်. ဒီပုၢ်ဝဲၢ်, ဒ့ဝံၤတိၢ်ဝံၣ်မး, အီၣ်ဘၣ်တကိးနီၤ, ဝံၣ်ကိးမီၤ. ပဝၤသၣ်ဒီပုၢ်ဝဲၢ်, တၢ်သၣ်တအါဘၣ်ဒီပုၢ်ဝဲၢ် ထူၣ်ဆံးဒံး, နမူမး, ကမံၤဖျိဝံၣ်မး ဒီပုၢ်ဝဲၢ်, ကမံၤဖျိထၢမး, အဘိဆၢကွ့ၢ်. ဝံၣ်ဝံၣ်ကးကးလီၤဝဲ ဒီပုၢ်ဝဲၢ်. ခိၣ်သၣ်လီၤဝဲ, ဝံၣ်တပှၢ်, ယဖိပျံၤဝံၤလီၤဒုး, တစးအီၤယဲနီၤ ခိၣ်ဘၣ်, တၢ်န့ၣ် ပှၤပှဲၤကျိးပှၤသံဘဲ, အီၣ်ဘျီပအီၣ်လၢဘျဲဘျဲ, န့ၣ်အီၣ်အါဒီပုၢ်ဝဲၢ်နီၤ, န့ၣ်ကယၤဒီးအီၣ်ကၢ်လီၤ, တၢ်ခီညါလၢပဖီဒုးတလၢာ်ဘၣ်ဒီပုၢ်ဝဲၢ်နီၤ, ဒ့ဖိပျံၤဒုး ဒ့ဖိပျံၤဖီတလၢာ်ဘၣ် ပာ်တီၢ်ဒံးတစဲးတမှဲၤဒံး, ဟ့ၣ်ဒုးအီၣ်ဒီပုၢ်ဒီဝဲၢ်မး ဟ့ၣ်အီၣ်ပဒီပုၢ်ဝဲၢ် အိၣ်ဟ့ၣ်ဘူးလိာ်သး, ဘျီဒုးအကဲ, မ့မ့ၢ်လၢ ဒ့ဘီဟီဒုးပာ်န့ၢ်ဒီးအဖိခွါသၢဘ့ၣ်. န့ၣ်ဒုးမ့ၢ်တၢ်တၢ်ကီယဲၢ်ဘၣ်နီၤ, ဖဲဘၣ်ယီၤ, အိၣ် 3 ကံလိ 4 ကံလိဒီပုၢ်ဝဲၢ်, 4 ကံလိဒုးတစံၣ်ဘၣ်. အဝံၣ်အပဒၣ်, ကမ့ၢ်ပျိတပှဲၤသ့ၣ်, ဆၢတပှၢ်နီၤလၢမး. ဘျၢကၠိမၤကဲန့ၣ်, န့ၣ်ဒီပုၢ်ဝဲၢ်, ဒီဒူၣ်. နဖိမုၣ်နီၤ က့ၤဒုး, အီၣ်မ့ၢ်နၤနီၤ ပတဲနီၤ. ဒ်ညါလဲၤလဲၤဒီပုၢ်ဝဲၢ်ခွါ, ဖးဒိၣ်တၢ်ဘ့ၣ်. ဝံၤန့ၣ်, ဝံၤပဒၣ်, အီၣ်ဘၣ်တဲအီၣ်မ့ၢ်ဝံၤန့ၣ် အီၣ်မ့ၢ်န့ၣ်, ဘၣ်မ့ၢ်ကျိစဲးမး, ဘိးဆၢကွ့ၢ်. အီၣ်တၢ်သူဧါပဒါ, ယဘၣ်အီၣ်တၢ်သူထံဧါ, ဒ်ခံကိၢ်ဖး က့ဒုးလဲၤလဲၤဘၣ်တဲ အီၣ်မ့ၢ်နၤ, ဃုအီၣ်တန့ၢ်ကအီၣ်န့ၢ်ခီခီအီၣ်မ့ၢ်နၤနီၤဘၣ်တဲနီၤ. ပှၤဒီပုၢ်ဝဲၢ်ကဲ, ခၢၣ်မံၤပျိဒီး, ဒ့ကၢ်ဃ့ဒီးဖးလဲၢ်ညါ, ဝံၤတပှၢ်, ဆံဆၢတပှၢ်, ဆံဆၢတပှၢ်, ဆၢဖိဒၣ်. နဆၢမး, မ့ၢ်ယၤ, မၤဝဲ, နီၢ်ကီၢ်လၢ, တၢ်ပှၤတဲမၤဆူၣ်ဆူၣ်အီၣ်ဆူၣ်ဆူၣ်လီၤ ဒီပုၢ်ဝဲၢ်နီၤ, မၤန့ၣ်သးအုးဂ့ၤလၢတဂ့ၤ အီၣ်န့ၣ်သးအုးလၢတဂ့ၤ မ့ၢ်ဘၣ်ဃီ တဲတဘၣ်. တၢ်ပှၤတဲကၠီၤလဲၣ်, မၤန့ၣ်ဝံသးကၢၢ်တဂ့ၤ အီၣ်န့ၣ်ပျံၤလၢလၢတဂ့ၤ, အီရၤမုၢ်မ့ၢ်မ့ၢ် အီၣ်န့ၣ်သးအုးလၢတဂ့ၤနီၤ မၤဆူၣ်ဆူၣ်အီၣ်ဆူၣ်ဆူၣ်နီၤ. လဲၤထီၣ်ကျီလၢဃၢၤမ့ၢ်ပျိမ့ၢ်ကီး တပျၢ်, မၤကါမံၤယါဝဲ, ကျီမံၤဒီးဒ့ၣ်ဖိပျံၤ, တၢ်ဃုအဃၢၤမ့ၢ်ပျိ, လူလ့ၤခီၣ်ထံးဒီပုၢ်ဝဲၢ် ဃၢၤမ့ၢ်ဃါလဲၤလဲၤ. ပှၤဒီပုၢ်ဒီဝဲၢ်လၢခိၣ်လၢ, ဒီပုၢ်ဒီဝဲၢ်ဧၢ, ဟဲအီၣ်ဘၣ်လၢကီးလၢ်ဘၣ်နီၤ, ဝံၤမး, ဝံၤလီၤတံၢ်ပဒါ, ဝံၤလီၤတံၢ်, ဝံၤလီၤတံၢ်ကး, မ့ၢ်ယၤ မ့ၢ်သးခံတိၢ် ဝံၤဒီးတံၢ်ကျးဒီး, ဒီးဖိမုၣ်သၢဂၤဒီး, ဖိမုၣ်ဖိခွါသၢဂၤဒီး, အီဒ့ဘ့ၣ်ထံမ့ၢ်လဲၤဒီး, ထံဆးယဲလီၤနီၤ, မ့မ့ၢ်လၢ အဝဲတိၢ်တတိၢ်ဒ့ဘ့ၣ်ထံဒုးကးဘၣ်, နၤဘၣ်ဘၣ်, နၤဘၣ်ဘၣ်ဒ့ၣ်ဖိ ပြံကလၢ, ဒ့ၣ်မနုၤဒ့ၣ်ပှ့ၤသၣ်, ဒ့ၣ်ပှ့ၤသၣ်လီၤပှဲၤ, ဒ့ၣ်ပှ့ၤသၣ်ဒ့ၣ်ထီၣ်ကလီ ဘၣ်ဒ့ၣ်ပှ့ၤသၣ်, မ့ၢ်ဖီဒ့ၣ်ပှ့ၤသၣ်ဒီး, လီၤကီဒ့ၣ်ဘီၣ်က့ၤဒီးပှဲၤ, လီၤကီဒ့ၣ်ထီၣ်ကလီက့ၤဟးက့လူလၢန့ၣ် က့ပျီက့က့ဖီပျဲပျဲ, တၢ်ပျိနီၤ တၢ်ပျိ, ဝံၤမး, တၢ်ပျိဝံၤမး, ဒ့ၣ်ခိၣ်သၣ်ဝံၤမးဒီးပှဲၤ. ဆၢကဒါ, အဃိတၢ်ထံမုာ်မးလၢ, တၢ်ဝံၣ်န့ၣ်ဃီဒၣ်နီၤ. ပဘၣ်တကိးဒီးဝဲ, ဖုဒီးဝဲဒီးဝံၣ်ဒိၣ်ဒိၣ်လီၤ. ပဒါ ပပှၤမၤမ့ၢ်ဝဲထံ ဘျၢ နခီကၠီဒါလဲၣ်တဂၤနီၤ, တဂၤယလဲၤတိၢ်နီၣ်ဒံးကၠီ, ယလဲၤတဂၤလဲၣ်ဒီပုၢ်ဝဲၢ်နီၤ, မုၢ်နၤ, ယလဲၤခါပတဲဟဲလ့ဒ့နီၢ်ဂၤဒံး, မူခိၣ်ကၠိလီၤသီ, ယလဲၤန့ၣ်စ့ဖိ, ခံဒ့ဘီတဘ့ၣ်, ဖီတချုး, ဖီချုးဘၣ်ဘျီ, ယလဲၤထီၣ်လ့ကဒါလီၤ က့ၤလၢဝဲဘ့ၣ်န့ၣ်ဒ့ထီၣ်ကလီၤ, ယဟဲက့ၤလီၤဘျီ, ယဟဲက့ၤလီၤဖီန့ၣ်ဒ့ဘီန့ၣ်တဘ့ၣ်, ဘျီတိၢ်ကဒါဒီး, ယကၠီဒီး ယတိၢ်ကၠီကၠီန့ၣ်ဒ့ဘီပှဲၤဘ့ၣ်လဲၣ် န့ၣ်ခံဘ့ၣ်တဲဒၣ်, ယဲဒၣ်န့ၣ်တဘ့ၣ်, ကၠီန့ၣ်သၢဘ့ၣ် ကၠီန့ၣ်ခံဘ့ၣ်, ယန့ၢ်ယဲၢ်ဘ့ၣ်ဘျီ ကၠီန့ၢ်သၢဘ့ၣ်, မုၢ်ဘၣ်ယဲၢ်န့ၣ်ဒ့ဘျီ ကၠီဟဲက့ၤ, ယကၠီဟဲက့ၤခါအံၤန့ၣ်ဒ့ဘီဘၣ်ဒီး, နွံဘ့ၣ် အန့ၢ်က့ၤဒ့ဘီလၢမုၢ်အနီၢ်န့ၣ်, န့ၢ်နွံဘ့ၣ် ဃိးဘ့ၣ်, န့ၢ်ဒ့ဘီဃိးဘ့ၣ်, ယကၠီဟဲက့ၤယဲၢ်နၣ်ရံၣ် န့ၢ်ဒ့ဘီဃိးဘ့ၣ်, ယဲၢ်နၣ်ရံၣ်ဘျီမုၢ်ဘၣ်ပှဲၤထီၣ်, န့ၢ်ထီၣ်ဒီးယဲၢ်ဘ့ၣ်, န့ၢ် 13 ဘ့ၣ်, ကၠီန့ၢ်ဒၣ်သၢဘ့ၣ် ဝံၤမးနီၤ ဖိဒါနီၤ, ဒ့ခိၣ်သၣ်ဒီပုၢ်ဝဲၢ်, ဝံၤမး, ဖိမုၣ်နီၤ, ဘူးကကးလံ, ဘူးကကးလံ, ဘူးကကးလံဘၣ်ဒဲး, ဒ့က့ဒုးအပာ် 20 ကလၢ်နကနၣ် အပံၤဝဲက့ဒုး, အမ့ၢ်လၢ အမ့ၢ်လၢ, အမ့ၢ်လၢ, လၢဝဲလဲၣ်နၤ ပာ် 20, လၢကနီၤပာ် နီၤပာ်ပာ်, လီၤမး, အီၣ်ဒၣ်ဝဲ, နီၤဒိၣ်မ့ၢ်ထဲ, နဲနအီၣ်ဒ့ခိၣ်သၣ်ပှဲၤဖျၢၣ်လီၤ, တစးဝဲဖျၢၣ်ဘၣ်, တဘၣ်ယၤယအီၣ်အါမး, အီၣ်တစးကီးဖျၢၣ်လံ, ခါဒုးသး တၢ်ဘ့ၣ်ဆူညါနီၤ, ဝံၤကးကးလီၤ ဒီပုၢ်ဒီဝဲၢ်တနံၤညါဒုး, တၢ်အီၣ်အါ ကဒါလၢအဂ့ၤဒ့န့ၣ် အဲၣ်ဒိးပျံၤ, အဲၣ်ဒိးကမုၢ်နံၤဒဲး, ဝံၤမးဒီပုၢ်ဝဲၢ်, မ့ၢ်သၢကျိးဒံးဘၣ်ကီၢ်က့လီၤဖဲညါဒီပုၢ်ဝဲၢ်ဒီး ငါမ့ၢ်ကတိၤလဲၣ်န့ၣ်, ဒ့အါကလၢာ်ဟီ, နီတလဲၤလဲၣ်, အီၣ်တဘျဲးဒံးဘၣ်, အီၣ်ဝံၤအီၤနၤ, ဖိသၣ်လၢအီၣ်ဒ့, ဖိဒါတၢ်မံၤ, အပာ်ဃုအဂၤန့ၣ်ဒီးနီၤဖိဒါနီၤ, ပပာ်ကအီၣ်ဒ့က့ဒုးတပာ်ယဲၢ်ကညါ, အီၣ်မ့ၢ်ထဲဒ့ ကၠီမံၤပှၤတဂၤ အမ့ၢ်မ့ၢ်ကနၤ, အီၣ်တလၢ, ပၢ်လီၤခါလီၤခီဘူၣ်လဲၤလိာ်ကွံာ်, လီၤကီဝဲဒၣ်, ပှၤ, ဆၢနမူဒီပုၢ်ဝဲၢ်, ဝံၤမးဒီပုၢ်ဝဲၢ်, ဝံၤမးဆၢမး, ဆၢနမူယဲ, ကါဃ့ယၤ, ကါဃ့, ဒ့တိၢ်န့ၣ်ဘဲကိးမီက တပိလါ, ဝံၣ်မး ဒီပုၢ်ဝဲၢ်. ဃၢမ့ၢ်ပျိခံကျိးန့ၣ် ကျါနၤ, ဝံၣ်လီၤတ့ၢ်, တၢ်ဒ်အဃိးထံကဲးလီၤဒီးဝဲ, ပျိမ့ၢ်အိၣ်ဒံးကိးဒံး, ဖီသူဖီချါဝံၣ် ဖီဃိးဝံၣ်, ဝံၣ်ဒီး, ဒ့သိဒ့သိဒီပုၢ်ဝဲၢ်, ဝံၣ်ဒီးဒုး ကးကးဖိဒါ, ကးဘၣ်တဲ အီၣ်ဒ့တၢ်ခီညါကး, ကးယဲဂၤဒီး အီၣ်တၢ်ပာ်ဒီးဒုး, ဝံၣ်ဘဲဒဲလီၤ ဒီပုၢ်ဒီဝဲၢ်ဧၢ, ဒ့တိၢ်သ့ဝံၣ်မး, ဝံၣ်ကိးမီၤ, တနံၤညါဝံၣ်လီၤတ့ၢ်လီၤဒီပုၢ်ဝဲၢ်. အီၣ်ကဒုဒံး, လီၤခံ, ဝံၣ်မးဆၢမးဒီပုၢ်ဝဲၢ်, ဟးကွဲ, ဝံၣ်လီၤတ့ၢ်န့ၣ်ညါဒီပုၢ်ဝဲၢ်, ဝံၣ်လီၤတ့ၢ်ကးလီၤတ့ၢ်. အဝံၣ်အဖိဒါ, အဝံၣ်အဖိကဒါ, နမိၢ်ဟဲနၤမုၢ်ကိးခါနၤ ကဲနမိၢ်သးဂၤန့ၣ်, တၢ်ဟဲ, ကးလၢဘၣ်ဒဲး, ကးလီၤတ့ၢ်လၢ, အီၣ်ဒ့တဘျဲၣ်, အီၣ်ဘျဲၣ်, ကဲဒီပုၢ်ဝဲၢ် တနံၤညါဒီး အီၣ်အီၣ်ဝံၤလံနီၤ ဃုအီၣ်မုာ်မးမုာ်နၤ, မူခိၣ်တိၤဒ့ၣ်ဘီလီၤယဲ ဒ့ၣ်ဖိပ့လီၤယဲ ဃုအီၣ်မုာ်မး, နဒ့ၣ်အါယဲဒီးဝဲနီၤ ဒ့ၣ်ထီၣ်ကလီ ဒ့ၣ်ပှ့ၤသး ဒ့ၣ်ဖံးနၢ် ဒ့ၣ်ကးအူ ဒ့ၣ်ညိ ဒီးဒူၣ်ယဲလီၤနီၤ ဒီးဒ့ၣ်ဘီ, ကဲ ပဖီဒီးဃၢမံၤဖျိဒုးခံကျိးဒီး ကျါနၤဒီပုၢ်ဝဲၢ်နီၤ, ဃၢမံၤဖျိခံကျိးကျါနၤဒီး တၢ်ဃုထံကျိးကျါနၤ, မ့မ့ၢ်လၢပမိၢ်ဂ့ၤတိၢ်ထံဒုး အိၣ်တီၢ်ဒီးထံတစဲးဒံးဒီပုၢ်ဝဲၢ်နီၤ, အီၣ်တလၢာ်ဘၣ်နီၤ အိၣ်တီၢ်တစဲးဒီး ခီဒုးဒ့ၣ်ဖိအါယဲတနံၤညါပမၤအီၣ်, မ့မ့ၢ်လၢမိၢ်ဂ့ၤတိၢ်တကျိးသ့ၣ် ပဝံၤအီၣ်အပှဲၤပှဲၤကျိးလီၤဒီပုၢ်ဝဲၢ်နီၤ, မ့မ့ၢ်လၢ ဃၢမံၤဖျိခံကျိးဒီးပှဲၤပှဲၤယဲလီၤ, မ့မ့ၢ်လၢတၢ်ဃုထံတကျိးဒီးပှဲၤပှဲၤယဲလီၤ, တနံၤညါအီၣ်အီၣ်ဝံၤလံ ဖိမုၣ်နီၤ အီၣ်ဘျဲၣ်ဖိမုၣ်နီၤ, ဖိမုၣ်နီၤ အီၣ်ဝံၤဖိမုၣ်နီၤ, ကးကးဘၣ်ဒဲး ကးယၤဒီးသီယၤဒ်ဘျီဒုး, ကဲတနံၤညါအီၣ်အီၣ်ဝံၤလံဒီး ဒီပုၢ်ဝဲၢ်နီၤ, အဝဲဒၣ်ဒုးအီၣ်ဝံၤမးနီၤ ဝဲဒၣ်နီၤ, ကဲဒီပုၢ်ဝဲၢ်တနံၤညါဒုး ပကမၤကတၢၢ်ကအံၤလီၤနီၤ, စံးဘျုးဘၣ်ဒီပုၢ်ဝဲၢ်ကိးဂၤဒဲး လၢဟဲကွၢ်ပတၢ်ဂီၤမူ ဟ့ၣ်ဂံၢ်ဘါပှၤ တၢ်ဘျုးဖးဒိၣ်ကိးဂၤဒဲးနီၤ, မ့ၢ်သ့ဘၣ်ဒီးဆီဒၣ်တၢ်ပှၤစုမုၢ်ခိၣ်နီတစဲးဒီး ဒီပုၢ်ဝဲၢ်နီၤ, ကိး like ကိး share နမူတကိးကွၢ်ဒီး subscribe န့ၢ်ပှၤနီတစဲး, ကဲပတိၢ်လီၤဒီးပသးလၢခံဘျီဒီး တၢ်ဘျုးဖးဒိၣ်ဆိချ့ကိးဂၤဒဲး, สวัสดีครับ.